ဆိကတၢၢ်န့ၣ် ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး လၢတနံၤညါအံၤ ဟ့ၣ်ဒံးပှၤတၢ်မူအသါ ဒီးဟ့ၣ်ပှၤတၢ်ခွဲးတၢ်ယာ် အဒိၣ်ကတၢၢ် လီၤလီၤဆီဆီဒီးကတီၢ်နၣ်ရံၣ်ခဲအံၤ ပကမၤလိဘၣ်ဒံးကစၢ်ယွၤအကလုၢ်ကထါတၢ်မ့ၢ်တၢ်တီ လၢကကတိၤတၢ်ဒီးပှၤ ကကဲထီၣ်ဒံး ပတၢ်လဲၤပခီၣ်တဃာ်ခါဆူညါအဂီၢ်အဃိသတးဒီး ပစံးဘျုးက့ၤကစၢ်ယွၤဒိၣ်မးန့ၣ်လီၤ. မုၢ်ဟါဒီးကတီၢ်နၣ်ရံၣ်ခဲအံၤ ပစံးဘျုးဆိဘၣ်စ့ၢ်ကီးဒံး ပခိၣ်ပနၢ် လၢကဟံးစုနဲၣ်ကျဲပှၤသ့ၣ်တဖၣ်မ့ၢ်ဂ့ၤ, ယွၤအပှၤဂီၢ်မုၢ် လၢကမၤလိသကိးကစၢ်ယွၤအကလုၢ်ကထါ လၢတၢ်လီၢ်အါပူၤအါတီၤ ပစံးဘျုးဆိဘၣ်သု, ဒီးဒ်န့ၣ်အသိး ပစံးဘျုးဆိဘၣ်စ့ၢ်ကီးဒံးလၢ ပဟံၣ်ပဒူၣ်ဖိထၢဖိမိၢ်ပၢ်ခိၣ်နၢ် လၢဆဲးကျိးန့ၢ်တီၤသ့ၣ်တဖၣ်အဂီၢ်ဒီး ပသရၣ်မုၣ် ဘၣ်တၢ်ကတဲာ်ကတီၤန့ၢ်ပှၤလၢပသရၣ်မုၣ်ခီဖျိလၢလဲၤခီၣ်နဲၣ်ရှဲသ့ၣ်တဖၣ် အဃိသတးဒီး ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး လၢပအိၣ်ဘၣ်ဒီးတၢ်ခွဲးတၢ်ယာ်ဒ်သိးအံၤန့ၣ်လီၤ. အဃိသတးဒီးတချုးဒံးလၢ ပစးထီၣ်ဒံးပတၢ်မၤလိဒံးဘၣ်ဒီးအဆိကတၢၢ်န့ၣ် ပကရူၢ်သကိးဝဲဒၣ်ပမီထိၣ်လၢအမ့ၢ်ဝဲဒၣ် လံာ် 1 ၡမူၤအ့လးအဆၢဒိၣ် 12 အဆၢဖိ 24, မ့ၢ်ဝံၤဒီးပကကွဲမုာ်သကိးကစၢ်ယွၤလၢပတၢ်ဘူၣ်တၢ်ဘါတဘျီညါအံၤန့ၣ်လီၤ. လံာ် 1 ၡမူၤအ့လးအဆၢဒိၣ် 12 အဆၢဖိ 24, ထဲပျံၤယွၤဒီးမၤအတၢ်လၢတၢ်မ့ၢ်တၢ်တီ လၢသုသးဒီဖျၢၣ်ညါတက့ၢ်. အဂ့ၢ်ဒ်အံၤ, ကွၢ်ဆိကမိၣ်တၢ်အဒိၣ်တဖၣ် လၢအမၤန့ၢ်သုဂီၢ်တက့ၢ်. ပဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤသ့တၢ်လၢာ်ပၢ်လၢမူခိၣ်ဧၢ, လၢသးဒီဖျၢၣ်ပစံးဘျုးနၤဒိၣ်မး, ပတဂ့ၤတဘၣ် ပတကြၢးတဘၣ်ဒီးနဘျုးနဖှိၣ်နတၢ်ဆိၣ်ဂ့ၤ လၢအဘၣ်ပှၤသ့ၣ်တဖၣ်ဘၣ်. တဘျီဘၣ်တဘျီ ပဃ့သကွံာ်ကညးတၢ်လၢနၤဒီးပလီၤဂာ်ဒီးပှၤတီပှၤလိၤ လၢဃ့က့ၤအဘူးအလဲဆူနအိၣ်န့ၣ်လီၤ. သနာ်က့ဒီး ပမ့ၢ်ကွၢ်လီၤလၢပပူၤတခီ ပလၢပှဲၤဒီးဟီၣ်ခိၣ်တၢ်ဂံၢ်စၢ်, ဒီးဒ်န့ၣ်အသိး တဘျီဘၣ်တဘျီ ဖဲလၢပဝဲသ့ၣ်တဖၣ် ပမ့ၢ်လၢပှဲၤဒီးတၢ်ဂံၢ်စၢ်ဒ်လဲၣ်ဒ်လဲၣ်သနာ်က့ဒီး နကွၢ်ကပာ်ကွံာ်န့ၢ်ပှၤ, ဒီးနဒိကနၣ်ဘၣ်ဒံးပတၢ်ဃ့လၢအသီၣ်ထီၣ်ဘၣ်ဒံးတဘျီဘၣ်တဘျီအဃိသတးဒီး တၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဧၢ, ကတီၢ်ဒီးနၣ်ရံၣ်ခဲအံၤစ့ၢ်ကီး ဒ်အမ့ၢ်ဝဲဒၣ် တၢ်မၤလိသကိးကစၢ်ယွၤအကလုၢ်ကထါတၢ်မ့ၢ်တၢ်တီအသိး, ဆိၣ်ဂ့ၤဘၣ်ပသရၣ်ဒိၣ်လၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါ, ဖှူအီၤလၢနသးမုၢ်စီဆှံ, ဒီးဒ်န့ၣ်အသိးကစၢ်ယွၤအကလုၢ်ကထါလၢကသီၣ်ထီၣ်ခဲလၢာ်စ့ၢ်ကီး, မ်ကမ့ၢ်တၢ်အဲၣ်ခီဖျိသးလၢကစၢ်သးဘိယွၤအိၣ်လိၤလိၤကသ့အဂီၢ်န့ၣ်, ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. တၢ်ထုကဖၣ်တၢ်သးဝံၣ်လၢကသီၣ်ထီၣ်စ့ၢ်ကီး မ်ကမ့ၢ်ဒၣ်ဝဲတၢ်လုၢ်လၢအဘၣ်နသးအဂီၢ်န့ၣ် မၤစၢၤဘၣ်န့ၣ်တက့ၢ်. ပတၢ်ဘူၣ်တၢ်ဘါတကတီၢ်နၣ်ရံၣ်ခဲအံၤ, တမ့ၢ်ထဲလၢပဘူၣ်သကိးဘါသကိးတၢ်လၢတၢ်လီၢ်ဖဲအံၤဘၣ်. ပအိၣ်စ့ၢ်ကီးဒီးမိၢ်ပၢ်ခိၣ်နၢ်သူၣ်က့သးပှၢ်တနီၤ လၢဘူၣ်သကိးဘါသကိးယွၤလၢဆဲးကျိးန့ၢ်တီၤအိၣ်ဝဲဒၣ်န့ၣ်လီၤ. ပဘၣ်သူစ့ၢ်ကီးဝဲဒၣ် စဲးဖီကဟၣ်သ့ၣ်တဖၣ် လၢဆဲးကျိးန့ၢ်တီၤကတုၤအိၣ်လိာ်သးအဂီၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤပသရၣ်မုၣ်လၢ ဘၣ်ဟံးစုနဲၣ်ကျဲဝဲဒၣ်ဒီးဘၣ်ကွၢ်ထွဲဒၣ်စဲးဖီကဟၣ်, ဘၣ်ကွၢ်ထွဲလဲၤခီၣ်နဲၣ်ရှဲသ့ၣ်တဖၣ်စ့ၢ်ကီး, ပၢ်ယွၤကဆိၣ်ဂ့ၤဘၣ်အီၤ, ပၢ်ယွၤကဟ့ၣ်အီၤတၢ်ကူၣ်သ့တၢ်သ့ၣ်ညါအဒိၣ်ကတၢၢ် ဟ့ၣ်အီၤတၢ်ဂံၢ်တၢ်ဘါ, ဆိၣ်ဂ့ၤဘၣ်စ့ၢ်ကီးဒ်ပပုၢ်သ့ၣ်တဖၣ်လၢမၤသကိးတၢ်မ့ၢ်ဂ့ၤ, ပဖံဖံလၢကဒ့န့ၢ်ပှၤတၢ်, ဆိၣ်ဂ့ၤယွၤအပှၤဂီၢ်မုၢ်လၢကမၤသကိးတၢ် လၢတၢ်ရဲၣ်တၢ်ကျဲၤတဘျီညါအံၤစးထီၣ်လၢအဒိၣ်ကတၢၢ်တဂၤ ပတုၤလၢအဆံးကတၢၢ်တဂၤ, တၢ်ခဲလၢာ်ကမ့ၢ်ဒၣ်ဝဲလၢယွၤလၤကပီၤအဂီၢ်ကသ့န့ၣ် မၤစၢၤဘၣ်န့ၣ်တက့ၢ်. အိၣ်ပူၤဒီးပှၤန့ၣ်တက့ၢ်. ပအးလီၤက့ၤပတၢ်ဆၢကတီၢ်ခဲလၢာ်လၢနစုပူၤန့ၣ်လီၤ. ပပၢဆှၢကွံာ်ကယာ်ပှၤဒ်တၢ်ဘၣ်နသး, ပဃ့ခီဖျိဖိခွါကစၢ်ယ့ၣ်ၡူးခရံာ်မံၤလီၤပၢ်လၢမူခိၣ်ဧၢ, အၤမ့ၣ်. ပကသးဝံၣ်စံးထီၣ်ပတြၢၤသကိးကစၢ်ယွၤ လၢထါသးဝံၣ် ဒ်အညီနုၢ်ပသးဝံၣ်တ့ၢ်လံအသိး, ထါသးဝံၣ်နီၣ်ဂံၢ် မ့ၢ်ဝဲဒၣ်နီၣ်ဂံၢ် 1, လံာ်ထါသးဝံၣ်နီၣ်ဂံၢ် 1, ပထီၣ်သရိာ်ဘါယွၤမုၢ်, လံာ်ထါသးဝံၣ်နီၣ်ဂံၢ် 1, ပထီၣ်သရိာ်ဘါယွၤမုၢ်. ယသးကစ့ဒိၣ်လဲၣ်, တပှၤဂၤစ့ယဟဲ, ပဘါသကိးပယွၤတက့ၢ်. အလီၤယသးဒီဖျၢၣ်, ယထူၣ်စုယကစၢ်, ဒီးစံးပတြၢၤကစၢ်ဖဲန့ၣ်, စံးယွၤလၢမုၢ်မုၢ်, ကယဲၢ်လၢတၢ်အဘျုး, ဒီးခိၣ်ဒီးကျၢၤကရၢဃာ်အီၤ, ဖဲန့ၣ်ပဒိၣ်အဖျၢၣ်, ပတြၢၤဒီးဒိကနၣ်, တၢ် တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢသးဝံၣ်စံးထီၣ်ပတြၢၤယွၤမ့ၢ်ဂ့ၤ, ဒီးဒ်န့ၣ်အသိးပစံးဘျုးဘၣ်ဒံးပဖံဖံနီၢ်ကစၢ်ဒၣ်ဝဲ လၢဆှၢပှၤလၢတၢ်ဒ့တဘျီညါအံၤစ့ၢ်ကီးန့ၣ်လီၤ. မုၢ်ဟါဒီးကတီၢ်နၣ်ရံၣ်ခဲအံၤ လၢတၢ်မၤလိသကိးကစၢ်ယွၤအကလုၢ်ကထါတၢ်မ့ၢ်တၢ်တီအဂီၢ်န့ၣ် လံာ်စီဆှံအတၢ်မ့ၢ်တၢ်တီအိၣ်ဖျါဒၣ်ဖဲ ဝံဟိၤၡ့အဆၢဒိၣ် 6 အဆၢဖိ 6, ဝံဟိၤၡ့အဆၢဒိၣ် 6 အဆၢဖိ 6. အဂ့ၢ်ဒ်အံၤ, ဘၣ်အံၤသးလၢတၢ်သူၣ်ကညီၤသးကညီၤ, ဒီးတမ့ၢ်ဘၣ်လၢတၢ်လုၢ်တၢ်န့ၢ်ဘၣ်. ဒီးဘၣ်အံၤသးလၢတၢ်သ့ၣ်ညါယွၤဒိၣ်န့ၢ်တၢ်လုၢ်မ့ၣ်အူတက့ၢ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဒီးဆိၣ်ဂ့ၤက့ၤပဝဲကိးဒံနီၢ်ဂၤဒဲးန့ၣ်တက့ၢ်. မုၢ်ဟါဒီးကတီၢ်နၣ်ရံၣ်ခဲအံၤ ပှၤလၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီမ့ၢ်ဝဲဒၣ်ပပၢ်သရၣ်ဒိၣ်နီၢ်ကစၢ်ဒၣ်ဝဲန့ၣ်လီၤ. ခဲပ့ၤလီၤက့ၤတၢ်ဆၢကတီၢ်လၢစုပူၤလၢလၢပှဲၤပှဲၤန့ၣ်လီၤ. ဒ်သုးနီၣ်ထီၣ်လၢကိးပသးလၢပကစၢ်ခရံာ် အတၢ်ကတိၤလၢအစံးဝဲဒၣ်, မ်တၢ်ဃူတၢ်ဖိးအိၣ်ဒီးသုတက့ၢ်. လၢဟါဒီးဆၢကတီၢ်နၣ်ရံၣ်အဃိန့ၣ် တဟါညါအံၤတၢ်ကတိၤလၢပကဒုးသ့ၣ်နီၣ်ထီၣ်လိာ်သက့ၤပသးန့ၣ်, မ်ခရံာ်တၢ်ဃူတၢ်ဖိး ပပှဲၤယွၤအပှၤမုၣ်ကိးဒံနီၢ်ဂၤဒဲး ထူးထူးတီၤတီၤန့ၣ်မ့ၢ်ပတၢ်ဆၢဂ့ၤဆၢဝါလိာ်ပသးန့ၣ်လီၤ. ဟါဒီးဆၢကတီၢ်နၣ်ရံၣ်အံၤ ပဝဲသ့ၣ်တဖၣ် ပအိၣ်ဒီးကစၢ်ယွၤအကလုၢ်ကထါ လၢပကဆိကမိၣ်သကိးအီၤ, ဒီးမ့ၢ်စ့ၢ်ကီးတၢ်တခါလၢ ယဘၣ်သူၣ်ဘၣ်သးအီၤစ့ၢ်ကီးဒိၣ်မး. အဂ့ၢ်ဒ်လဲၣ်, တဟါညါအံၤ ပကဖးသကိးဝဲဒၣ် မုၢ်ကပသရၣ်မုၣ်ဒုး အဝဲဒၣ်ဖးဝဲဒၣ်ဝံၤလံ ဖဲဝံဟိၤၡ့, ပကကွၢ်ဖဲဝံဟိၤၡ့ အဆၢဖးဒိၣ် 6 ဒီးအဆၢဖိ 6 န့ၣ် ပမ့ၢ်ထံၣ်, ဒီးပကဖးသကိး, ဒီးပကဆိကမိၣ်သကိး တဟါညါအံၤ ကစၢ်အကလုၢ်ကထါ လၢတဟါညါပကဟံးန့ၢ်သကိးအီၤ ဒ်ကစၢ်အကလုၢ်ကထါ သိၣ်လိပှၤအသိးကိးဂၤဒဲးတက့ၢ်န့ၣ် မ့ၢ်တၢ်လၢပအဲၣ်ဒိး ဖးဒီးဒုးသ့ၣ်နီၣ်ထီၣ်လိာ်သကိးစ့ၢ်ကီးပသးန့ၣ်လီၤ. ပကကွၢ်သကိးဖဲဝံဟိၤၡ့ အဆၢဖးဒိၣ် 6 အဆၢဖိ 6, ပမ့ၢ်ထံၣ်ဒီး ပကဖးသကိး ဒ်ကစၢ်အကလုၢ်ကထါနဲၣ်ပှၤသိးလၢဟါဒီးဆၢကတီၢ်နၣ်ရံၣ်န့ၣ်တက့ၢ်. အဂ့ၢ်ဒ်အံၤ, ဘၣ်ယသးလၢတၢ်သူၣ်ကညီၤသးကညီၤ, ဒီးတမ့ၢ်ဘၣ်လၢတၢ်လုၢ်တၢ်န့ၢ်ဘၣ်. ဒီးဘၣ်ယသးလၢတၢ်သ့ၣ်ညါယွၤဒိၣ်န့ၢ်တၢ်လုၢ်မ့ၣ်အူတက့ၢ်လီၤ. တဟါညါအံၤ ပကမၤလိသကိးဝဲဒၣ် ကစၢ်ယွၤအကလုၢ်ကထါ, ယဲဒ်ယဟံးန့ၢ်အီၤ လီၤဆီဒၣ်တၢ်ဖဲ သ့ၣ်ညါယွၤဒိၣ်န့ၢ်တၢ်ခဲလၢာ်, သ့ၣ်ညါယွၤဒိၣ်န့ၢ်တၢ်ခဲလၢာ်. ပမ့ၢ်ကွၢ်ဝဲဒၣ် တၢ်လၢပှၤယူဒၤဖိ ဖိတဂၤလၢအိၣ်ဖျဲၣ်ဝဲဒၣ် 7 သီဒီးအသီ 10 အဘၢၣ်စၢၤန့ၣ် အဝဲသ့ၣ်ကူးတရံးဝဲဒၣ် ဒ်လံာ်စီဆှံမိၤၡ့တၢ်သိၣ်တၢ်သီအသိးလီၤ. ဒီးအဝဲသ့ၣ်ဖဲတုၤဒီးအသီ 40 န့ၣ် လဲၤစိာ်ဖိသၣ်အံၤဆူကစၢ်အမဲာ်ညါလၢသရိာ်စိမိၤပူၤလၢ သရၣ်သမါသ့ၣ်တဖၣ်အမဲာ်ညါလီၤ. ဒီးဖိသၣ်တဂၤအံၤပှဲၤဒီး 5 နံၣ်လံန့ၣ် အဝဲသ့ၣ်စးထီၣ်သိၣ်လိဝဲဒၣ် မိၤၡ့အတၢ်သိၣ်တၢ်သီ 613 ဘီအံၤန့ၣ်, ဒီးပှၤအံၣ်စရ့လးဖိသ့ၣ်တဖၣ်အတၢ်လီၤဆီန့ၣ် ဖဲအဝဲသ့ၣ်ပှဲၤဒီး 12 နံၣ်န့ၣ် အဝဲသ့ၣ်တဖၣ်လဲၤဝဲဒၣ်လၢ သရိာ်စိမိၤပူၤ ဘူၣ်ဘျီၣ်သ့ၣ်တဖၣ် ခီဖျိလၢဘူၣ်လဲၤကပာ် ခီဖျိလၢဘူၣ် 50 သ့ၣ်တဖၣ်သ့လံ. အဃိန့ၣ် တနံၤအံၤတုၤပတဲဝဲဒၣ် ပှၤဖၤရံၤၡဲ အဝဲသ့ၣ်တဖၣ်သ့ပာ်လုၢ်ပာ်ပှ့ၤလီၤအသး လၢအမ့ၢ်ဝဲဒၣ်ပှၤလၢအသ့ၣ်ညါမိၤၡ့တၢ်သိၣ်တၢ်သီ အနၢၤဝဲဒၣ်လံာ်စီဆှံအဃိန့ၣ် အါတက့ၢ်ဖဲအဝဲသ့ၣ်ထံၣ်ဝဲဒၣ် ဒီးပကစၢ်ခရံာ်န့ၣ် အဝဲသ့ၣ် လ့ပစီဝဲဒၣ် တဘျီဘၣ်တဘျီ ဒ်မိၤၡ့တၢ်သိၣ်တၢ်သီအသိးန့ၣ်လီၤ. အဃိန့ၣ် တနံၤညါအံၤတၢ်လၢပအဲၣ်ဒိးမၤလိဒီးဆိကမိၣ်က့ၤသကိးအီၤ, တနံၤညါအံၤကစၢ်ယွၤဘၣ်ဝဲဒၣ်အသး လၢနသ့ၣ်ညါလုၢ်လၢ် နသ့ၣ်ညါဝဲဒၣ် ကစၢ်ယွၤအကလုၢ်ကထါထဲ တနံၤညါအံၤ နကသ့ၣ်ညါကစၢ်ယွၤလီၤတံၢ်အဂီၢ်, ကစၢ်ယွၤဘၣ်အသးလီၤ. တနံၤညါအံၤတၢ်ဂ့ၢ်လၢယဖးအီၤဒီးမၤန့ၢ်မၤမုာ်ယသးဝဲဒၣ် တဂၤ ပှၤသရၣ်တဂၤအဂ့ၢ်, ဒီးယဖးဒီး ယဘၣ်သူၣ်ဘၣ်သးအီၤဒိၣ်မးလီၤ. ပှၤတဂၤအံၤန့ၣ် အဝဲဒၣ်အမံၤဝဲဒၣ်လၢပ John Harper, ပကနၢ်ဟူဘူးလီၤ. ဖဲအဝဲသးအိၣ် 14 နံၣ်ကတည်းကန့ၣ် မ့ၢ်ပှၤတဂၤလၢမၤန့ၢ်ဝဲဒၣ် တဲဝဲဒၣ်ကစၢ်ယွၤဒုးနၢ်ပၢၢ်ယၤ, ကစၢ်ယွၤအတၢ်အုၣ်က့ၤခီၣ်က့ၤလံ. အဃိဖဲအဝဲသးအိၣ် 17 နံၣ်န့ၣ် ဟးစံၣ်တဲၤတဲလီၤတၢ်လၢကျဲကပၤ, ဒီးဟးစံၣ်တဲၤတဲလီၤတၢ်လၢ အခီပညီန့ၣ် တၢ်လီၢ်လၢပှၤအိၣ်ဖှိၣ်အလီၢ်န့ၣ်လီၤ. ဒီးပှၤတဂၤအံၤန့ၣ် အတၢ်လီၤဆီတခါ လၢပဖးဘၣ်ဝဲဒၣ် လၢပှၤခံဂၤအတၢ်ပာ်ဖျါက့ၤဖဲဝဲသံဝံၤအလီၢ်ခံန့ၣ်, ပှၤတဂၤအံၤန့ၣ် မ့ၢ်ပှၤလၢအသးစၢၢ်ဆၢဒီးတၢ်ဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါတုၤဒၣ်လဲာ်န့ၣ်, အဝဲဟးလၢတၢ်လီၢ်ကိးပူၤဒဲးဒီးစံၣ်တဲၤတဲလီၤတၢ်ဒီးမ့ၢ်ပှၤလၢအသးဆူၣ်ဒိၣ်မး လၢပှၤကိးဂၤဒဲးကသ့ၣ်ညါက့ၤခရံာ် လီၤလီၤဆီဆီတဘျီ, ဖဲအဝဲကလဲၤဝဲဒၣ်လၢဘၣ်တၢ်ကွဲမုာ်အီၤန့ၣ် အဝဲဒၣ် ဒီထီၣ်ဝဲဒၣ်ကဘီတဘ့ၣ်, အဝဲတဒီတၢ်လၢ high class ဘၣ်, ဒီတၢ်လၢ second class အခီပညီန့ၣ် ဒ်သိးပမ့ၢ်ဒီကဘီယူၤနာ်က့ အိၣ်မး first class, economy, မ့မ့ၢ်လၢ business ဒ်ဝဲဒ် အိၣ်ဒၣ်ပဖၠးပူၤလီၤ, အိၣ်ဒၣ်ပကွၢ်လီၤ, မ့မ့ၢ်လၢ economic class, စးအဝဲဒ်မ့ၢ်သရၣ်ဖးဒိၣ်တဂၤလီၤ. ဘၣ်ဆၣ် ဖဲအဝဲဒၣ် ကွၢ်တၢ်အိၣ်ဖှိၣ်အခါန့ၣ် အဝဲဒၣ် အဖိဖိလၢမ့ၢ်နးနးဝဲဒၣ်တဂၤ, ဒီးအဖိဖိန့ၣ် အိၣ်ဒၣ် 5 နံၣ်ဃၣ်ဃၣ်ဒီးအမိၢ်န့ၣ်စူးကွံာ်သးဒီး အဝဲမ့ၢ်ဟးစံၣ်တဲၤတဲလီၤတၢ်ဟးကိးဒီးအဖိဖိ, ဒီးတဘျီန့ၣ်ဘၣ်တၢ်ကွဲအီၤဒီးလဲၤဝဲဒၣ် ခီပညီကလဲၤဒၣ်လၢ England, အဝဲဒၣ်လဲၤဝဲဒၣ်လၢကျဲန့ၣ် တၢ်ဘၣ်သးလၢ ကဘီတဘ့ၣ် လၢအဝဲဒီဝဲဒၣ် ဘၣ်တဲဝဲဒၣ်ဒီး အန့ၣ် ထံလီၤသကၤ, ဘၣ်တကျၢၤဒီးထံလီၤသကၤဒီး တၢ်န့ၣ်ပှၤအိၣ်ဝဲဒၣ်အါကံန့ၣ်, ဖဲန့ၣ်န့ၣ် အဝဲဒၣ်လဲၤဃ့ၢ်ဝဲဒၣ်ဆူအဖိမုၣ်နးနးအအိၣ်, တဲဒၣ်ဖိမုၣ်ဧၢ, ဘၣ်သ့ၣ်သ့ၣ် တၢ်အုၣ်က့ၤခီၣ်က့ၤ safe boat ကဟဲတုၤစဲၤခံ, အဃိန့ၣ် အဝဲလဲၤဆှၢဃာ်ဝဲဒၣ်အဖိမုၣ် ဒီးအမုၢ်ဂၤသ့ၣ်တဖၣ်, မ့မ့ၢ်ပိာ်မုၣ်အီၤန့ၣ် အသဲကဲလ့ၤအိၣ်ဝဲဆိးဒီး ပဝဲသ့ၣ်ပှၤဆှၢဒီးအဝဲစ့ၢ်ကီး လဲၤဆှၢဒၣ်အဖိ လၢအမုၢ်ဂၤသ့ၣ်တဖၣ်အိၣ်ဝံၤဒီးဟဲက့ၤထီၣ် ဒ်အမ့ၢ်ပိာ်ခွါတဂၤအသိး, အဝဲသ့ၣ်ပိာ်ခွါဒ် သဲကဲလ့ၤဟဲမ့ၢ်တတုၤဒ် ကသံန့ၣ်လီၤ. ဒီးတၢ်လီၤကမၢကမၣ်တခါဖဲအဝဲသံဝံၤအလီၢ်ခံန့ၣ်, ပှၤမၤဝဲဒၣ်တၢ်အိၣ်ဖှိၣ်တဘျီန့ၣ်, ပှၤမၤဝဲဒၣ်တၢ်အိၣ်ဖှိၣ်ဖဲ Ontario, လီၤဆီဒၣ်တၢ်ဖဲ Hamilton, တၢ်အိၣ်ဖှိၣ်ဖးဒိၣ်တဘျီန့ၣ် ပှၤ Scotland တဂၤ အဝဲဒၣ်ဂဲၤဆၢထၢၣ်အုၣ်အသး, ဒီးမဲာ်ထံဒီးမဲာ်နိ, တဲဒၣ်ယတၢ်အိၣ်မူ လၢယအိၣ်မူအခဲအံၤန့ၣ် မ့ၢ်ဒၣ်သရၣ် John Harper ပာ်မူက့ၤယၤလီၤ. ဖဲန့ၣ်ပှၤတဲအီၤဒ်လဲၣ်, သရၣ်သံဖးယံာ်လံန့ၣ်က့ၤတဲတၢ်ဂ့ၢ်တခါအံၤ, မ့ၢ် ဖဲ Titanic ကဘီ, တၢ်အဝဲသ့ၣ်လဲၤဒိး Titanic အကဘီ, ကဘီတဘ့ၣ်အံၤဘၣ်ဒိဘၣ်ထံးဒီးပှၤအပိာ်မုၣ်သ့ၣ်တဖၣ်ဒ်န့ၣ်, မ့ၢ်တၢ်တခါလၢပှၤဟ့ၣ်အီၤ အသဲကဲလ့ၤဒီးအဝဲသ့ၣ်နုာ်လီၤဘၣ်ဝဲဒၣ်. မ့မ့ၢ်ပဝဲပိာ်ခွါသ့ၣ်တဖၣ်ဒ်န့ၣ် ပဒွးလီၤ အိၣ်ဒၣ်ဘၣ်သံလီၤ. ဖဲန့ၣ်န့ၣ် သးဝဲန့ၣ်သးဖီၣ်ဝဲဒၣ်ချုးသ့ၣ်ဘၣ်တခီ, ဖဲကဘီအံၤလီၤဘျၢၣ်န့ၣ်, လီၤထွံလီၤ, လပီဒိဖျိးတဂၤဖျိးတဂၤဖျိး မတၤမးဃုလိာ်သးတဘၣ်. ဖဲန့ၣ်န့ၣ် ဖဲသးလီၤထွံ ဒီးလၢ အန့ၣ် မုၢ်နၤအဆၢကတီၢ်တၢ်ကပီၤလဲၣ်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 န့ၣ်, ပှၤဟဲဖျိးလၢသးကပၤတဂၤစိာ်ဃာ်ဒီးတၢ်ဘူၣ်ဖိတဘူၣ် ဒီးသးကွၢ်န့ၣ် မ့ၢ်ဝဲဒၣ် ပှၤမံၤဟူသၣ်ဖျါ လၢမ့ၢ်ဒၣ်သရၣ် John Harper န့ၣ်လီၤ. ဖဲန့ၣ်အဝဲထံၣ်သးလၢတဖျးမဲာ်တီၢ်ပူၤ, လၢထံကျါလၢတၢ်ဂိၢ်ပသ့ၣ်အဆၢကတီၢ်, ဒီးဖီၣ်ဃာ်ဒီးတၢ်ဘူၣ်တဘူၣ်ဒီးတဲသး, ဖိဒိၣ်ခွါဧၢ, နစူၢ်က့ၤနာ်က့ၤခရံာ်ဝံၤလံဧါ. ပှၤကိးကလူကိးကလီလၢတၢ်မၤစၢၤအဆၢကတီၢ်န့ၣ်, သရၣ်ဖးဒိၣ် John Harper, နစူၢ်က့ၤနာ်က့ၤခရံာ်ဝံၤလံဧါ. သးတဲ, သးတစူၢ်က့ၤနာ်က့ၤဘၣ်ခရံာ်ဒံးဘၣ်. ဖိဒိၣ်ခွါဧၢ, တၢ်အုၣ်က့ၤခီၣ်က့ၤပှၤအံၤ ပှၤသ့မ့ၢ်ဒၣ်ထဲခရံာ်တဂၤလီၤ. အဝဲတဲန့ၣ်ဝံၤဒီးလပီဒိဒီးဖျိးဖးယံာ်ကံ, ဒီးတကးဒံးဘၣ်သးန့ၣ် သးဖျိးဖးယံာ် ဘၣ်ဆၣ်န့ၣ် တဲဝဲဒၣ် အိၣ်တတီဖိ အဝဲသ့ၣ်ခံဂၤက့ၤထံၣ်လီၤက့ၤကဒီးအသးတဘျီဒီး တၢ်ဂိၤပသံလံ ကတိၤတၢ်ကနီၣ်ခံဂၤလဲၣ်လံ. ဖဲန့ၣ်မၤလီၤတံၢ်က့ၤသး ဖိဒိၣ်ခွါ, နစူၢ်က့ၤနာ်က့ၤခရံာ်ဝံၤလံဧါ. ပှၤလၢဟ့ၣ်နၤတၢ်အုၣ်က့ၤခီၣ်က့ၤသ့ဒုး မ့ၢ်ဒၣ်ယ့ၣ်ၡူးခရံာ်ထဲတဂၤန့ၣ်လီၤ. ဖဲန့ၣ်န့ၣ် အဝဲဒၣ်တၢ်ခုၣ်တလၢလံမး ဖဲန့ၣ်သရၣ်အံၤန့ၣ် တဲဝဲဒၣ် အဝဲဒၣ်ဖီၣ်ဃာ်တၢ်ဘိၣ်ဒီး အဝဲဒၣ်ကမဲာ်အဆံသံၣ်လံဒီး ဖဲန့ၣ်လီၤ လၢအမ့ၢ်ဒၣ် ထံၣ်လၢဝဲဒၣ်အပ့ၤ 200 ဘျဲၣ် လၢမ့ၢ်ဒၣ်ပီၣ်လဲၣ်တခါအံၤဒီး တၢ်ဂိၤ ဘၣ်ဆၣ်သးဒ်န့ၣ် အသဲကဲၤလံဟဲက့ၤဃုက့ၤသး ခီဖျိသးဖီၣ်သ့ၣ်ဒီးသးအိၣ်လၢသ့ၣ်ဖီခိၣ် မ့မ့ၢ်သရၣ်ဒုးဟါမၢ်လီၤ. ဒီးဖဲသးအိၣ်ဒံးတဂၤအခါ သးကွၢ်ဒီးတၢ်ဆူမူခိၣ် ဒီးသးတဲ, ကစၢ်ယ့ၣ်ၡူးခရံာ်ဧၢ, အခဲအံၤ ဒ်သရၣ် John Harper တဲဝဲဒၣ်အသိး, ယစူၢ်က့ၤနာ်က့ၤနၤ လၢပီၣ်လဲၣ်အသးကံၢ်ပူၤန့ၣ်လီၤ. အဃိန့ၣ် တၢ်အိၣ်မူခဲအံၤန့ၣ် မ့ၢ်ဒၣ်သရၣ်တဂၤအံၤ အတၢ်ဒုးမူသါန့ၣ်လီၤ. အဃိယဆိကမိၣ် ပဝဲသ့ၣ်တဖၣ် တနံၤညါအံၤ မ့မ့ၢ်လၢတၢ်ကိၢ်တၢ်ဂီၤတၢ်ကီတၢ်ခဲအဆၢကတီၢ်ဒ်အံၤ ပကကိးကလူဃ့တၢ်မၤစၢၤလီၤ. ဟ့ၣ်မၤစၢၤယၤ, ဟ့ၣ်မၤစၢၤယၤ, အဂ့ၢ်ဒ်လဲၣ် ပဝဲသ့ၣ်တဖၣ်ဘၣ်မနုၤလဲၣ်, ပှၤကိးဂၤဒဲးကကိးကလူလီၤ. ဘၣ်ဆၣ်သရၣ် John Harper ပှၤလၢအထံၣ်ဝဲလၢလီၢ်ခံကတၢၢ်ဒၣ်လဲာ် အဝဲဟ့ၣ်တ့ၢ်ဝဲကစၢ်ယ့ၣ်ၡူးခရံာ် တုၤလၢအန့ၢ်လၢအဝဲတၢ်အိၣ်မူဒီတစိၤညါအဃိန့ၣ်, တၢ်အရ့ဒိၣ်ကတၢၢ် တနံၤညါဝံဟိၤၡ့စ့ၢ်ကီးသိၣ်လိပှၤ, တၢ်အရ့ဒိၣ်ကတၢၢ် သ့ၣ်ညါလၢယွၤန့ၣ်ဒိၣ်န့ၢ်တၢ်ခဲလၢာ်တက့ၢ်. တနံၤညါအံၤခရံာ်တၢ်အိၣ်ဖှိၣ်တဖုအံၤ ပဝဲသ့ၣ်တဖၣ် ဒ်သိးကကဲထီၣ် ခရံာ်တၢ်အိၣ်ဖှိၣ်တဖုအဂီၢ် ပခိၣ်ပနၢ်လၢပျၢၤသ့ၣ်တဖၣ် ဘၣ်တူၢ်တၢ်, တၢ်လၢပထံၣ်ဘၣ်ခဲအံၤန့ၣ် မ့ၢ်အဝဲသ့ၣ်အတၢ်ဟ့ၣ်ခီဟ့ၣ်နီၤတ့ၢ်န့ၣ်လီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် ယမၤလိန့ၢ်တၢ် လၢလံာ်စီဆှံတတီၤအံၤ, လၢပဝဲသ့ၣ်တဖၣ် နမ့ၢ်သ့ၣ်ညါကစၢ်ယွၤ လီၤတံၢ်လီၤဆဲးလၢတၢ်အိၣ်သးခဲလၢာ်, အခီပညီန့ၣ် သ့ၣ်ညါယွၤဒိၣ်န့ၢ်တၢ်ခဲလၢာ်, ယမ့ၢ်ရူးတဘျီ ယမၤန့ၢ်တၢ်စံးဆၢတခါ, အခီပညီန့ၣ် သ့ၣ်ညါယွၤဒိၣ်န့ၢ်တၢ်ခဲလၢာ်န့ၣ် ပပှၤသ့ၣ်ညါကစၢ်ဒိၣ်န့ၢ်တၢ်ခဲလၢာ် ဖျါဝဲဒၣ်တခါ သ့ၣ်ညါယွၤဒိၣ်န့ၢ်တၢ်ခဲလၢာ် နထးရူးအသိးလီၤန့ၣ် ကစၢ်ယွၤန့ၣ်ဒိၣ်န့ၢ်တၢ်ခဲလၢာ်ဒီး ဟဲထီၣ်ဒီးအခီပညီတခါဒီး, အဃိန့ၣ် ပထံၣ်ဘၣ်ဖဲပကပာ်သကိးတၢ်ဒ်မ့ၢ်တၢ်မၤလိလံာ်စီဆှံအသိးန့ၣ်, ထါစံးထီၣ်ပတြၢၤ 141 အဆၢဖိ 10 ပအဲၣ်ဒိးမၤလိဝဲဒၣ်စ့ၢ်ကီး, လံာ်စီဆှံအလီၢ်လံၤတတီၤ ဝံၤဒီးထါညါလံာ်စီဆှံအသီတတီၤန့ၣ်လီၤ. ထါစံးထီၣ်ပတြၢၤ 141 အဆၢဖိ 10 န့ၣ်, တနံၤညါအံၤ ပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် စီၤဒၤဝံး အဝဲကွဲးဝဲဒၣ်တၢ်လဲၤခီဖျိဝဲတဘျီဘျီ ပဖးထါစံးထီၣ်ပတြၢၤ ဖးလူၤဖးလူၤဖးလၢလၢပကၢ်အံၤလီၤ. ဘၣ်ဆၣ်ပှၤလၢအကွဲးထါစံးထီၣ်ပတြၢၤအံၤန့ၣ် အဝဲဒၣ်ဘၣ်လဲၤခီဖျိဝဲဒၣ်လၢအတၢ်လဲၤခီဖျိဒီးကွဲးဝဲဒၣ်န့ၣ်လီၤ. 141 အဆၢဖိ 10 န့ၣ် ပမ့ၢ်ထံၣ်ပကဖးသကိးတဲဝဲဒၣ်ဒ်လဲၣ်. မ်ပှၤတတီတလိၤလီၤဃံၤလၢအပှာ်ဒၣ်ဝဲအပူၤတက့ၢ်. မ့မ့ၢ်ယၤအံၤ မ်ယထူၣ်ဖျဲးတက့ၢ်. အဝဲတဲဝဲကစၢ်ယွၤ တဲဝဲဒၣ်လိၤလိၤလီၤ. မ်ပှၤတတီတလိၤ လၢအဒိးယၤ, လၢအကူၣ်အၢယၤ, လၢအအိၣ်ဒီးတၢ်ကူၣ်အအၢအသီသ့ၣ်တဖၣ်အံၤန့ၣ်, မ်တမ့ၢ်အဝဲကမၤဝဲဘၣ်နီၤ, ဝဲပအဲၣ်ဒိးမၤဆၢဟ့ၣ်ဆၢဟ့ၣ်ကၤတၢ်, မ်ကလီၤဒၣ်ဝဲ လၢအပှာ်ဒၣ်ဝဲအပူၤတက့ၢ်. မ့မ့ၢ်ယၤအံၤ မ်ယထူၣ်ဖျဲးတက့ၢ်. အခီပညီန့ၣ် တနံၤညါအံၤ တၢ်ကူၣ်အၢယၤလီၤ. ဘၣ်ဆၣ်ယသုတမ့ၢ်ပှၤလၢအကူၣ်အၢက့ၤပှၤဂၤတဂ့ၤ. အဃိန့ၣ် ပှၤလီၤဆီလၢပထံၣ်ဘၣ်ဝဲဒၣ် စီၤဒၤဝံးန့ၣ် အဝဲဒၣ်စးထီၣ်လၢစီၤကၤလံယါ ဟဲစ့ၢ်ကီးဝဲဒၣ် ပှၤအံၣ်စရ့လးဖဲန့ၣ် ပစးထံၣ်ဘၣ်ဒၣ်စီၤဒၤဝံးအဂ့ၢ်လီၤ. ဒီးပှၤတဂၤအံၤန့ၣ် ပမ့ၢ်ကွၢ်ဖဲ 1 ၡမူၤအ့လး 18 ဖဲန့ၣ်ပကထံၣ်ဘၣ်ဝဲဒၣ် စီၤဒၤဝံးအဂ့ၢ်ဖျိဖျိဖျါဖျါ, ကၠၢ်ကၠၢ်နးနး ဒ်သိးတနံၤအံၤပကထံၣ်ဘၣ်အီၤအဂီၢ်န့ၣ်လီၤ. ပထံၣ်ဘၣ်ဝဲဒၣ် ပှၤအံၣ်စရ့လးသုးမုၢ် စီၤပၤ စီၤကၤလံယါဟဲစ့ၢ်ကီးတၢ်ကိးမုၢ်ဂီၤဒဲးန့ၣ် မတၤဘၣ်သရိာ်ဆၢတဘူၣ်ဘၣ်. ဒီးအဝဲသ့ၣ်မုၢ်လၢ်ဝဲဒၣ် ပှၤလၢကသရိာ်ဆၢဝဲဒၣ် စီၤကၤလံယါ, လၢအဝဲသ့ၣ်အတၢ်ထံၣ်ဒ်ဆိကမိၣ်ဝဲဒၣ်မနုၤလဲၣ်, ကဘၣ်မ့ၢ်ပှၤလၢအဒိၣ်န့ၢ်စီၤကၤလံယါ, ကဘၣ်မ့ၢ်ဝဲဒၣ်ပှၤလၢအဒုးတၢ် လၢအိၣ်ဒီး experience ဘၣ်ဆၣ်ပထံၣ်ဘၣ်ဝဲဒၣ် စီၤဒၤဝံး တဲဝဲဒၣ်ယကလဲၤဒုး, မတၤမးထံၣ်အီၤအခွဲး စီၤပၤဒၣ်လဲာ် ဒုးကၤကွၢ်အီၤအီကံ, ကၤဝဲဒၣ်ရှ့တိနောက်ဆုတ် တကၤန့ၢ်ဒံး. စီၤပထံၣ်ဘၣ်ဝဲဒၣ် တၢ်လီၤဆီမၤအသးဖံတခါန့ၣ် ဘိးဘၣ်သ့ၣ်ညါဒၣ် ပှၤလၢအဒုးစီၤကၤလံယါနၢၤန့ၣ် စီၤပၤက့ၤအီၤလၢအဖိမုၣ် လၢအမ့ၢ်ဒၣ်နီၢ်မၤရံယၤလီၤ. စီၤပၤတနီၤဒီးဒုး နီၢ်မၤရံယၤဒုးဒိၣ်တၢ်ကဂ့ၤ စီၤပၤအဖိမုၣ်စိၤဒီး ဒိၣ်တၢ်ကဂ့ၤ တၢ်စီၤပၤစီၤစီလူးန့ၣ် ဒိၣ်တၢ်ဂ့ၤနၤ, နီၢ်ထီထီ, ဂဲၤစဲးဂ့ၤဂ့ၤ, နကွၢ်ဖျါလီၤဆီ, ဘၣ်မနုၤဃိတဲဒ်လဲၣ်န့ၣ် ဖဲဟးဃုဝဲဒၣ်ကသ့ၣ်တဘျီန့ၣ် အဝဲသ့ၣ်လဲၤဒီးသ့ၣ်ညါဝဲဒၣ် ဖဲန့ၣ်ယွၤအဝံအိၣ်ဒၣ်တဂၤ, ဒီးလဲၤသံကွၢ်ဒၣ်ပှၤပိာ်မုၣ်ဖိသ့ၣ်တဖၣ်လၢအဒၢးထံန့ၣ် ဟဲ, စီၤပၤ စီၤၡမူၤအ့လးအိၣ်ဖျဲၣ်, အိၣ်, ပမ့ၢ်ကွၢ်လၢလံာ်စီဆှံန့ၣ် ပှၤမုၣ်ကနီၤသ့ၣ်တဖၣ် ကမဲာ်ကမီၤအီၤဒိၣ်မး, ခီပညီန့ၣ် ကမဲာ်အဒိၣ်တၢ်ဂ့ၤဘၣ်ယၤ, ဒီးမ့ၢ်ပှၤတဂၤလၢအနီၢ်ထီ, ပှၤတဂၤလၢအါကိးလၢ်, အဃိစီၤပၤအဖိမုၣ် အဝဲဒၣ် ကဟ့ၣ်ဝဲဒၣ်န့ၣ်လီၤ. ဘၣ်ဆၣ် တၢ်တခါဒုး မ့ၢ်တၢ်လၢအလီၤပျံၤလီၤ. ဘၣ်ဆၣ်ဖဲစီၤဒၤဝံး လဲၤဒုးဝဲဒၣ် စီၤကၤလံယါ, တၢ်တခါဒုးပနၢ်ဟူဘူးလီၤအဃိ ပတတဲလၢ အဒိၣ်အအါလၢၤဘၣ်. ဘၣ်ဆၣ်တနံၤအံၤစီၤဒၤဝံးလဲၤဒုးတၢ်ဒီးစီၤကၤလံယါန့ၣ် တမ့ၢ်လဲၤဒုးဝဲဒၣ်လၢအဂံၢ်အဘါဘၣ်, တၢ်လၢအဝဲတဲဝဲဒၣ်ဒ်မလဲၣ်, နဟဲလၢယအိၣ်, ဒီးဘှီဒီးနး, ဒီးစုကဝဲၤသ့ၣ်တဖၣ်လီၤ. မ့မ့ၢ်ယဟဲဆူနအိၣ်လၢ တၢ်သုးမုၢ်ဂီၢ်မုၢ်ယွၤအမံၤလီၤ. အဃိန့ၣ်စီၤဒၤဝံးမ့ၢ်ပှၤတဂၤလၢ သ့ၣ်ညါယွၤဒိၣ်န့ၢ်စီၤကၤလံယါန့ၣ်, သ့ၣ်ညါယွၤဒိၣ်န့ၢ် တၢ်ကီတၢ်ခဲတခါအံၤ, သ့ၣ်ညါကစၢ်ယွၤလၢအဒုးတၢ်လၢအဝဲအဂီၢ်အံၤန့ၣ် ဒိၣ်န့ၢ်တနံၤအံၤ ဒုၣ်ဒါလၢဟဲစ့ၢ်ကီးအီၤန့ၣ်လီၤ. အဃိန့ၣ် တနံၤညါအံၤ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ကစၢ်ယွၤဒိၣ်န့ၢ် နတၢ်ကွၢ်ဆၢၣ်မဲာ်လံဧါ. ကစၢ်ယွၤဒိၣ်န့ၢ်တၢ်တၤသ့ၣ်တဖၣ်လံဧါ. မ့တမ့ၢ်ဒုး နကခီတသီဝံၤတသီ, တသီဝံၤတသီလီၤ. တနံၤညါအံၤ တဘၣ်မုၢ်လၢ်ပှၤအဂၤတဂ့ၤ. မုၢ်လၢ်တၢ်လၢကစၢ်ယွၤဒီး လဲၤလၢကစၢ်ယွၤအဂံၢ်အဘါတက့ၢ်. အဃိပထံၣ်ဘၣ်ဝဲဒၣ် ဒုးတၢ်နၢၤလီၤ ဒီးပှၤသးခု, ဒီးတမ့ၢ်ထဲတၢ်ဒုးဒီးစီၤကၤလံယါတဘျီလၢၤဘၣ်. တၢ်ဒုးတၢတၢ်ဒုးတၢန့ၣ် အဝဲမၤနၢၤတၢ် ခီဖျိလၢကစၢ်ယွၤအိၣ်ဒီးအီၤန့ၣ်လီၤ. အဃိန့ၣ် ဖဲအဝဲလဲၤဒုးပှၤဖလ့ၡသးဖိသ့ၣ်တဖၣ် ဒီးဟဲက့ၤန့ၣ် ပထံၣ်ဘၣ်ဒၣ်ဖဲ 1 ၡမူၤအ့လးအဆၢဖးဒိၣ် 18 အဆၢဖိ 7 န့ၣ် ပိာ်မုၣ်သ့ၣ်တဖၣ်, ပိာ်မုၣ်သ့ၣ်တဖၣ် သးခုန့ၣ် ပှၤလၢအုၣ်က့ၤခီၣ်က့ၤအဝဲသ့ၣ်တဖၣ်အထံအကီၢ်, ဒီးအဝဲသ့ၣ်ဂဲၤကလံာ်, ဒီးမၤဝဲဒၣ်တၢ်သးဝံၣ်, ဒီးစံးဝဲဒၣ်, စီၤစီလူးမၤသံ ပှၤကထိတဖၣ်, စီၤဒၤဝံးန့ၣ် အပှၤကလးတဖၣ်လံ. အတၢ်သးဝံၣ် ဒီးမ့ၢ်တၢ်မၤလၤကပီၤစ့ၢ်ကီး စီၤဒၤဝံးလီၤ. ဒီးစီၤစီလူးလၢသ့အဲၣ်ဝဲဒၣ်စီၤဒၤဝံး, အဝဲမံမံတန့ၢ်စီၤဒၤဝံးဘၣ်ဒ့န့ၢ်အီၤတၢ်, ဒီးပှၤလၢအပာ်ဝဲဒၣ်လၢအကပၤတဂၤန့ၣ် တုၤအနၢ်ဟူဘၣ်ဝဲဒၣ် တၢ်သးဝံၣ်ဖိခံကျိၤလီၤနီၤ. တၢ်သးဝံၣ်ဖိခံကျိၤလီၤ. မ့ၢ်အဆူဒ်ယသးဝံၣ်ပၠးသုတဘၣ်, နာ်က့ယနၢ်ပၢၢ်တခါအံၤတၢ်မလဲၣ်, စီၤစီလူးလၢအကထိ, စီၤဒၤဝံးလၢအကလး, တၢ်ကတိၤဖိခံကျိၤလီၤ. ကဲပကဖးကွၢ်. အဃိန့ၣ် တုၤနတပာ်ဒိၣ်ကစၢ်ယွၤ, စီၤပၤစီၤစီလူးဒ်စးကဲထီၣ်စီၤပၤ ပသ့ၣ်နၢ်ဟူတလါစီဆှံအဂ့ၢ်, ဖဲန့ၣ်တၢ်မနုၤဟဲနုာ်ညီညီဖိသ့လဲၣ်, 18 အဆၢဖိ 8 န့ၣ်, 1 ၡမူၤအ့လး 18 အဆၢဖိ 8 တဲလဲၣ်, ဒီးစီၤစီလူးအသးကဲထီၣ်ဒိၣ်မးလီၤ. ဒီးတၢ်ကတိၤတထံၣ်န့ၣ် အၢဝဲလၢအမဲာ်, ဒီးစံးဝဲဒၣ်, ပာ်ဝဲလၢစီၤဒၤဝံးလၢအကလၤတဖၣ်, ဒီးပာ်ဝဲလၢယၤလၢအကထိတဖၣ်န့ၣ်လီၤ. ဒီးအိၣ်ဒံးလၢအဂီၢ်ထဲဘီဧိၤမုၢ်ဧိၤလီၤ. စီၤစီလူးဖဲအတၢ်ကတိၤန့ၣ်ဖျါဝဲဒၣ် အဝဲပာ်ဝဲတၢ်မနုၤလၢနီၣ်ဂံၢ်တၢလဲၣ်န့ၣ်ဖျါဝဲဒၣ်. အခီပညီန့ၣ် ဘီဧိၤမုၢ်ဧိၤ တၢ်ပၢတၢ်ပြး တၢ်လီၤတၢ်လၤန့ၣ် အဝဲမ့ၢ်ဝဲဒၣ် တၢ်လၢအဝဲဒၣ် ပာ်ဝဲဒၣ်လၢနီၣ်ဂံၢ်တၢ, ဆိဒီးတဲဝဲဒၣ်တၢ်မနုၤလဲၣ်, အိၣ်တ့ၢ်ဒၣ်ထဲကပၢဘၣ်တၢ်လီၤ. ပထံၣ်ဘၣ်ဝဲဒၣ်ဖဲလီၤလီၤဆီဆီ, စီၤဒၤဝံးဒ် အဝဲဒၣ်လဲၤဒုးတၢ် တမ့ၢ်ကမုၢ်လၢ်စီၤပၤအလီၢ်ထဲန့ၣ်, ဘၣ်ဆၣ်စီၤစီလူးအီၤဘၣ်မနုၤလဲၣ်, ပတဲဝဲဒၣ်တၢ်ကတိၤလၢမ့ၢ်မနၤလိာ် jealous, ဟဲနုာ်လီၤဝဲဒၣ်လၢတၢ်မနုၤလဲၣ်, တၢ်ဂ့ၢ်တခါအံၤအပူၤ, ညီညီဖိလၢတၢ်ကတိၤဖိခံကျိၤန့ၣ်လီၤ. အဃိစးထီၣ်ဖဲန့ၣ်တၢ်မနုၤလဲၣ်, ပှၤလၢအအဲၣ်ဝဲတဂၤ ပှၤလၢအထီဘိကိးဃာ်ဝဲလၢအကပၤတဂၤန့ၣ်တၢ်မနုၤလဲၣ်, အဝဲဒၣ်တအဲၣ်ဒိးထံၣ်ဝဲဒၣ်လၢၤဘၣ်. အဃိတၢ်လၢပှၤကညီ, တၢ်လၢစီၤပၤ, တၢ်လၢပှၤတၢ်ပာ်ထီၣ်ထီနၤန့ၣ်, အိၣ်ဒၣ်ဖဲအဝဲဒၣ်သဘောကျနၤခါလီၤ. တုၤနကၠီန့ၢ်အီၤဘျီဘၣ်မနုၤလဲၣ်, တနံၤညါအံၤ အဝဲကွၢ်နၤတလိၤလၢၤဘၣ်. အအံၤ မ့တမ့ၢ်တၢ်ဟဲလၢကစၢ်ယွၤအအိၣ်န့ၣ်, အအံၤမ့ၢ်ဒၣ်ပှၤကညီအတၢ်ဟ့ၣ်နၤအဃိန့ၣ်လီၤ. အအံၤမ့ၢ်တၢ်တခါလၢပဘၣ်ဆိကမိၣ်က့ၤအီၤကွၢ်. အခဲအံၤပဝဲမ့ၢ် တဘျီဘျီန့ၣ် လၢပသးစၢ် တဘျီဘျီအခံဒၣ်လဲာ် အိၣ်, အအံၤ ပဝဲပမၤတၢ်သးခုကစီၣ်နာ်က့ တဘျီဘျီအိၣ်ဒံး, ဆိန့ၣ်အခဲအံၤ ပမ့ၢ်ဟ့ၣ်အဒိကတၢၢ်လၢအခဲန့ၣ်, ဒ်သိး Diamond ဒံဒါန့ၣ် မ့ၢ်စံၣ်တဲၤတဲလီၤတၢ်န့ၣ် အဝဲဒၣ် ဘၣ်သူၣ်ဘၣ်သးယၤဒိၣ်မး ဒီးအန့ၣ်တဘၣ်ဘၣ်, သရၣ်မုၣ်မူၡါတဂၤန့ၣ် အဝဲဒၣ်မ့ၢ်တဲတၢ်န့ၣ် လီၤစ့ၣ်ဝံၤစါဒိၣ်မး တဘၣ်ဘၣ်, ဒီးပဝဲပကဘၣ်မၤလီၤဘၣ်လီၤ ဒီးအဝဲသ့ၣ်တဲတၢ်အဘၣ်န့ၣ်, ဘၣ်ဆၣ်ဝဲပပှၤန့ၣ် နကွၢ်, တဲလီၤထဲအဝဲသ့ၣ်အီၤ ယဲယၤတတဲယၤတၢ်နီတမံၤ သးဖိတခါန့ၣ် ဟဲနုာ်လီၤ မၤသးနသ့ၣ်ညါတလိၤလိၤ, ပှၤမ့ၢ်မၢ နဟီသရၣ်ဆူလီၢ်ခံ မၤသးနသးဟီတဘူၣ်လၢၤလိၤလိၤ တၢ်ဖိဒ်န့ၣ်စ့ၢ်လၢမဲာ်ညါဒုး အိၣ်ဘၣ်ဆၣ်ဝဲဒ်လၢခံဒ် တုၤလၢပသ့ၣ်ညါက့ၤဒၣ် ကစၢ်ယွၤပာ်ပှၤလၢပကမၤသကိးတၢ်, အဝဲအလီၢ်ယမၤတဘၣ်ဘၣ်, အဃိအဝဲအလီၢ် တၢ်လၢဘၣ်မၤဝဲန့ၣ် ပဘၣ်ဆီၣ်ထွဲအီၤ, ဒ်န့ၣ်အသိး တၢ်လၢပမၤသကိးတၢ်န့ၣ် တၢ်လဲၤထီၣ်အါန့ၢ်ဒံး, တနံၤညါအံၤ ပမၤတၢ်တဂၤတဂၤ အဃိန့ၣ် ပထံၣ်ဘၣ်စီၤဒၤဝံး အဝဲဒၣ်မ့ၢ်တၢ်တခါ အဃိန့ၣ် စးတၢ်စ့ၢ်မ့ၢ်အဂ့ၢ်ပဖးဝံၤမဲာ်ညါ, အဝဲဒၣ်အိၣ်ဒီးအမါခံဂၤ, ဒီးလၢတၢ်အဲၣ်အီၤလီၤမ့ၢ်ဧိၤ ဖှံန့ၢ်ဝဲဒၣ်အဖီဖိသ့ၣ်တဖၣ်, ဒီးအဲၣ်ဝဲဒၣ်အမါသ့ၣ်တဖၣ်ဒီးဖှံန့ၢ်ဝဲဒၣ်လီၤ. ဘၣ်ဆၣ် အမါန့ၣ်တဂၤလဲၤပာ်ဃုာ်ဒီးသၢသုးဘျီန့ၣ်, အတၢ်အၢထီၣ်အီၤ အန့ၣ်တဂၤန့ၣ် ဖှံန့ၢ်ဝဲသၢသုးတပာ်ဘၣ် ယၤသၢသုးပာ်အဃိန့ၣ်မးမလဲၣ်, လၢခံအတၢ်ကူၣ်အၢသံလီၤ. အဃိတနံၤအံၤတၢ်လၢ jealous နကနၣ်မုၢ်, နကနၣ်န့ၣ်မုၢ်ထါလိၤ မၤနံၤစးဒီး Jesus လိၤလိၤ, မၤလၢ Jew လိၤ, နာ်က့ jealous လၢာ်ဒ် နတဘုၣ်အီၤဂ့ၤကတၢၢ်လီၤ. နတဘုၣ်အီၤဂ့ၤကတၢၢ်လီၤ. စးထီၣ်ဖဲန့ၣ် စီၤစီလူးကျဲတခံးလၢာ်လီၤကွၢ်. အဝဲကဲဘၣ်စီၤပၤနာ်က့ဘၣ်မလဲၣ် တအိၣ်ဘၣ်လၢၤလၢနီပူၤလၢၤ. လူမၤသံအစီၤဒၤဝံးတဆံးလိၤလီၤကွၢ်ဖဲ ပကဖးသကိး တနံၤညါအံၤစီၤဒၤဝံးအတၢ်ပာ်သး, ဒီးစီၤပၤစီၤစီလူးအတၢ်ပာ်သးဖဲတဆါစံး, ပှၤကွၢ်သိတဂၤ စီၤပၤလူမၤသံအီၤ နစ့စါကွၢ်, အမ့တမ့ၢ် jealous လီၤမဲာ်ဆှးဒိၣ်မး. ကဲ, ပကကွၢ်ဖဲ, ပကကွၢ်ဝဲဒၣ်ဖဲ 1 ၡမူၤအ့လး, ပကထံၣ်ဘၣ်ဝဲဒၣ် အဃိန့ၣ် ယဖးဝဲဒၣ်, တဲဝဲဒၣ် Japan အတၢ်ကတိၤဒိဖိအိၣ်ဝဲဒၣ်တခါ, တဲပှၤကညီန့ၣ် ပှၤကညီတဂၤန့ၣ် အမဲာ်သၣ်အိၣ်သၢဘ့ၣ်, ပှၤကညီတဂၤန့ၣ် အမဲာ်သၣ်အိၣ်သၢဘ့ၣ်လီၤ ယစံးဝံၤစါ, ဖဲလီၤန့ၣ် တဲဝဲဒၣ်တၢတဘ့ၣ်န့ၣ် မ့ၢ်ဝဲဒၣ် အဝဲအမဲာ်သၣ်လၢ အိၣ်လၢပှၤအါဂၤအကျါ, အခီပညီန့ၣ် အဝဲဒၣ်ဘၣ်ထွဲဒီးပှၤအါဂၤဒီး အိၣ်နံၤကမှံ တဲတၢ်ဟ့ၣ်ဂံၢ်ဟ့ၣ်ဘါတၢ်, အခီပညီန့ၣ် အခါန့ၣ်မ့ၢ်လၢပှၤအါဂၤအမဲာ်ညါ အဝဲအမဲာ်သၣ်, ဒ်သိးအခ့ပအိၣ်လၢတၢ်မဲာ်ညါ, ပမဲာ်သၣ်ဟ့ၣ်ဂံၢ်ဟ့ၣ်ဘါတၢ် မဲာ်နံၤကမှံ အအံၤမဲာ်တဘ့ၣ်, ခံဘ့ၣ်တဘ့ၣ်န့ၣ်တၢ်မလဲၣ် လၢအဝဲအတံၤသကိးကဒဲကဒဲ, အခီပညီန့ၣ် closely friend မိသားစုန့ၣ် အိၣ်ပှၤတဂၤအံၤ, အိၣ်ဒီး ထံမဲာ်နိတဘျီဘျီ, အိၣ်ဒီးတၢ်ကီတၢ်ခဲတဘျီဘျီ, လၢမဲာ်ညါန့ၣ် လံာ်တဘ့ၣ်အီၤန့ၣ် ဟ့ၣ်ဂံၢ်ဟ့ၣ်ဘါတၢ်လဲၤကိၢ်, ဘၣ်ဆၣ်လံာ်တဘ့ၣ်အီၤန့ၣ်တၢ်မနုၤလဲၣ်, အိၣ်ဒီးတၢ်သူၣ်အုးသးအုး အိၣ်ဒီးတၢ်ကွၢ်ဆၢၣ်မဲာ်လၢမဲာ်ထံမဲာ်နိသ့ၣ်တဖၣ် မဲာ်သၣ်, ဒ်န့ၣ်လၢအတံၤသကိးမဲာ်ညါန့ၣ် မဲာ်သၣ်အိၣ်တဘ့ၣ်ဂၤဒီး ဒီးမဲာ်သၣ်သၢဘ့ၣ်တဘ့ၣ်တၢ်မနုၤလဲၣ်, မတၤမၤသ့ၣ်ညါတသ့, တၢ်လဲၤခီဖျိတၢ်တူၢ်ဘၣ်ခီၣ်ဘၣ်တၢ်ဆီၣ်သနံးလၢအဝဲဘၣ်စံးတုၤဝဲဒၣ်တဂၤ အန့ၣ်တခါတဒုးသ့ၣ်ညါမတၤမး, အအံၤမ့ၢ်ဝဲဒၣ်တၢ်တခါလၢစီၤပၤစီၤစီလူးစ့ၢ်ကီးပကွၢ်, လၢပှၤအမဲာ်ညါဒ်န့ၣ် ကတဲမ့ၢ်ကနံၤမ့ၢ်ပြုံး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 , ဘၣ်ဆၣ်လၢပှၤအလီၢ်ခံန့ၣ် အဝဲဒၣ် ပကထံၣ်ဘၣ်ဒၣ်စီၤပၤစီၤစီလူး သးကဟ့ၣ်ဝဲဒၣ်အဖိမုၣ်နီၢ်မ့ရံယၤ ဘၣ်ဆၣ်စီၤဒၤဝံးမၤနၢၤစီၤကၤလံၤ မၤတမၤန့ၢ်ဝဲဒၣ်အဖိမုၣ်ဒိၣ်အီၤ, ပှၤလၢကကဲထီၣ်အမါအံၤန့ၣ် တကဲထီၣ်ဘၣ်အမါ, ဟ့ၣ်က့ၤဝဲဒၣ်လၢမတၤလဲၣ်န့ၣ်, ပမ့ၢ်ကွၢ်ဒၣ်ဖဲအဆၢဖိ 19 န့ၣ် ဟ့ၣ်က့ၤဝဲဒၣ် စီၤယံးစရ့လး, စီၤယံးစရ့လး တဟ့ၣ်ဝဲစီၤဒၤဝံး, အဃိန့ၣ် ထံဂၤကဒီးအဖိမုၣ်နီၢ်မ့ရံၤ နီၢ်မံက့လး, နီၢ်မံက့လးကလီၤဝါကျိာ်, မံခဲ, မံရှဲ, နီၢ်မ့ရံၤ, အဝဲဒၣ် ပကထံၣ်ဘၣ်လၢ နီၢ်မံကၤလး, အဖိမုၣ်ခံဂၤတဂၤန့ၣ် ကွၢ်ဝဲစီၤဒၤဝံးဒီးဘၣ်သူၣ်ဘၣ်သးဝဲအဲၣ်ဝဲဒၣ်, အဃိန့ၣ် ပကကွၢ်ကဒီး ဖဲအဆၢဖိ 23 န့ၣ် ကတိၤအီၤဒီးတၢ်မနုၤလဲၣ်, ပသးကွၢ်တဲဒၣ်လဲၣ်. ဒီးစီၤစီလူးအခ့အပှၤတဖၣ်န့ၣ် စံးဘၣ်တၢ်ကတိၤန့ၣ် လၢစီၤဒၤဝံးအနၢ်ပူၤလီၤ. ဒီးစီၤဒၤဝံးစံးဝဲဒၣ်, ယကဲထီၣ်စီၤပၤအမါန့ၣ် သုပာ်လၢတၢ်ဖှံတမံၤဧါ, ဒီးမ့ၢ်ယပာ်ပှၤဖှီၣ်ဖိယာ်ဖိ, ဒီးတၢ်တပာ်ကဲဘၣ်ယၤဘၣ်. တၢ်လၢယအဲၣ်ဒိးပာ်ဖျါန့ၣ် 21, 21 တဲလဲၣ်. ဒီးစီၤစီလူးစံးဝဲဒၣ်, ယကဟ့ၣ်အဝဲဒၣ်လၢအီၤ ဒ်သိးအကကဲထီၣ်ပျံၤသကွီၤလၢအဂီၢ်, ဒ်သိးပှၤဖလ့ၡသးဖိအစုကအိၣ်လၢအလိၤလီၤ. ဒီးစီၤစီလူးစံးဘၣ်စီၤဒၤဝံး, တၢ်လၢမုၢ်မဆါတနံၤအံၤ နကကဲထီၣ်ယမါ, 21 စု, မုၢ်ကၢၢ်တဂၤလၢတဟ့ၣ်ဝဲ အကဲအသီတဂၤဒီးအံၤ, ဘၣ်ဆၣ်စီၤဒၤဝံးဒ်အဝဲအသးကဆှီန့ၣ်, ပထံၣ်ဘၣ်ဒၣ်လဲာ်, အဝဲဒၣ်အသးကဆှီ, မ့ၢ်ဘၣ်ကဲပတမၤတဂၤ မ့ၢ်တမၤန့ၣ်ဒီး ကဲတမၤန့ၢ်ဘၣ်, နာ်က့ 21 စု, ဒီးတၢ်လၢအဝဲမၢဝဲဒၣ်တခါဒီး, မ့မ့ၢ်လီၤမၢဒ်န့ၣ် ယဆိကမိၣ်ဘၣ်မး, အဃိန့ၣ် တုၤတဘျီတုၤတၢ်သးက့ၣ်တခါအံၤနုာ်လီၤလၢပှၤအပူၤန့ၣ်, ပှၤကတိၤတၢ်သ့ၣ်တဖၣ်စ့ၢ်ကီး, နကနၣ်အါဆံးတပံၤ ကွၢ်စီၤပၤစီၤဒၤဝံးတလိၤလၢၤဘၣ်အဃိန့ၣ်, မၢအလဲၤဒုးတၢ်ဒီးပှၤဖလ့ၡသးဖိသ့ၣ်တဖၣ်န့ၣ်, မၢအဟဲက့ၤစိာ်တၢ်မနုၤလဲၣ်. တၢ်တခါအံၤန့ၣ် မ့ၢ်ကြၢးမၢဝဲကစီဒီး ကဲကွၢ်, ဖဲ 25 န့ၣ်တဲလဲၣ်. ဒီးစီၤစီလူးစံးဝဲဒၣ်, သုဘၣ်စံးဘၣ်စီၤဒၤဝံး, ဒ်သိးဘၣ်စီၤပၤအသး, ဒ်အံၤ, ဘၣ်စီၤပၤအသးလၢ တၢ်အပှ့ၤတမ့ၢ်ဘၣ်, မ့ၢ်ပှၤဖလ့ၡသးဖိအတၢ်အခိၣ်ဖံး 100, ဒ်သိးအကမၤဆၢတၢ်အၢလၢ စီၤပၤအဒုၣ်ဒါအလိၤလီၤ. ဒီးစီၤစီလူးဆိကမိၣ်လၢ အကဒုးလီၤဃံၤစီၤဒၤဝံး လၢပှၤဖလ့ၡသးဖိအစုပူၤလီၤ. မ့ၢ်တဲဝဲအခိၣ်သၣ်ဃံန့ၣ် နံစး, ဟဲက့ၤစိာ်န့ၢ်ယၤ ဒုၣ်ဒါအခိၣ်သၣ်ဃံ, တၢ်တခါအံၤန့ၣ် နကနၣ်မုာ်, ဘၣ်ဆၣ်အဝဲဃ့ဝဲဒၣ်ခံတၢ်မနုၤလဲၣ်, အတၢ်အခိၣ်ဖံး, ဆိကမိၣ်ကွၢ်, ပတတဲနာ်က့ၤပှၤသဘီပှၢ်, တၢ်ရၢတၢ်စၢနလဲၤဒုးအီၤညီနဘၣ်ဟဲက့ၤကူးအီၤဒီးလၢအတၢ်အဖံး, နထံၣ်စါကွၢ်, မ့မ့ၢ်ပှၤပတကူးတဖံး ပကူးအီၤဒီတကျိာ်ဝံၤလီၤ. ဆိကမိၣ်ကွၢ် မ့ၢ်ကြၢးမၢကစီဒီး ဘၣ်ဆၣ်အဝဲဒၣ်န့ၣ် ခီဖျိလၢစီၤဒၤမံသံဝံၤလီၤကွၢ်, စီၤမၢဝဲဒၣ်မ့ၢ်စီစကံယၤ တစီစကံယၤကြၢးအတကြၢးန့ၣ် နာ်က့စီၤဒၤဝံးနာ်က့ ယွၤအိၣ်ဒီးအဃိတၢ်မနုၤလဲၣ်, စီၤပၤစီၤစီလူးမၢလီၤ 100, အဝဲက့ၤကူးဝဲ 200, စီၤပၤစီၤစီလူးသ့ၣ်ညါဝဲဒၣ်ပှၤတဂၤအံၤဒ်တၢ်မနုၤလဲၣ်, ကစၢ်ယွၤအိၣ်ဒီးအီၤ အဃိန့ၣ်ဘၣ်မနုၤလဲၣ် အဝဲဒၣ်တကပၤဒုးပျံၤဝဲ, တကပၤဒုးကူၣ်မၤသံဝဲဒၣ်ထီဘိန့ၣ်လီၤ. အဃိန့ၣ် ပဝဲသ့ၣ်တဖၣ် ပကကွၢ်သကိး စီၤပၤစီၤဒၤဝံး အဝဲဒၣ်ဘၣ်ဃ့ၢ်ဝဲဒၣ်, ဒီးဘၣ်ဃ့ၢ်ဝဲဒၣ်န့ၣ် အိၣ်ဒၣ်အမံၤပှၢ်လူၤမၤသံအီၤလီၤ. လံာ်စီဆှံအပူၤ တၢ်ဂ့ၢ်တနီၤနီၤန့ၣ် နတဆိကမိၣ်ခ့ ပတသ့ၣ်နၢ်ဟူပှၤမံၤပှၢ်လူၤမၤသံဝဲညီဘၣ်. ဘၣ်ဆၣ်ခဲအံၤ ပကကွၢ်ဝဲဒၣ် ဖဲ 1 ၡမူၤအ့လး 23 န့ၣ် စီၤပၤစီၤဒၤဝံးဒ်ဃ့ၢ် လဲၤအိၣ်ဖဲလဲၣ်ဖဲလဲၣ်ဂ့ၤန့ၣ် မ့ၢ်ပှၤတဂၤလၢသ့ၣ်ညါယွၤမ့ၢ်တၢ်အဒိၣ်ဘၣ်. ပှၤလူၤမၤသံအီၤမ့မ့ၢ်စီၤပၤန့ၣ် ပှၤဒိၣ်န့ၢ်စီၤပၤဝဲဒၣ်တဂၤ လီၤသးဆါဒိၣ်မး, တၢ်လၢကံတကးလးန့ၣ် စီၤပၤဒၤဝံးအုၣ်က့ၤခီၣ်က့ၤဝ့ၢ်တဝ့ၢ်န့ၣ်လီၤ. ဘၣ်ဆၣ်ဖဲအဝဲဒၣ် စီၤပၤစီၤစီလူးမၤလူၤဃုမၤသံအီၤန့ၣ် ပှၤတဖုယ ကျေးဇူးပြုဘူးအီၤဧဲ, ဒီးလဲၤဃ့ၢ်ဝဲဒၣ်လၢကံလံကလး, ကဲကွၢ်ဖဲ 23 န့ၣ်, 23 အဝဲလဲၤဃ့ၢ်ဝဲဒၣ်ဆူတၢ်လီၢ်တခါအံၤ, ဒီးပကထံၣ်ဘၣ်ဒၣ်လၢ လဲၤဃ့ၢ်န့ၣ် ပှၤဝ့ၢ်ဖိသ့ၣ်တဖၣ်န့ၣ် ဟ့ၣ်တၢ်ကစီၣ်လၢမတၤအိၣ်လဲၣ်. စီၤပၤစီၤစီလူးအိၣ် စီၤဒၤဝံးဟဲတုၤလံ, ကဲဖးကွၢ်ဖဲ 23 အဆၢဖိ 3 ဒီး 4 န့ၣ်တဲလဲၣ်. ဒီးစီၤဒၤဝံးပှၤကညီစံးဘၣ်, ပကွၢ်ပပျံၤတၢ်ဖဲအံၤလၢယူဒၤအပူၤလီၤ. မ့ၢ်ပမ့ၢ်လဲၤတၢ်ဆူကံလး, ထီဒါပှၤပလ့ၡသးဖိအပှၤသုးမုၢ်ဒီး ဒိးတက့ၢ်ဆံးဒိၣ်လဲၣ်. ဒီးစီၤဒၤဝံးသံကွၢ်ကဒီးတၢ်လၢယွၤလီၤ. ဒီးယွၤစံးဆၢတၢ်, ဒီးစံးဝဲဒၣ်, ဂဲၤဆၢထၢၣ်, လဲၤလီၤဆူကံလးတက့ၢ်. အဂ့ၢ်ဒ်အံၤ, ယဟ့ၣ်လီၤပှၤပလ့ၡသးဖိလၢနစုပူၤလီၤ. အဝဲဒၣ်အုၣ်က့ၤခီၣ်က့ၤဝ့ၢ်တဝ့ၢ်, ဒီးလဲၤဃ့ၢ်ဝဲလီၤ. ဘၣ်ဆၣ်ပထံၣ်ဘၣ်လၢအဝဲဒၣ်လဲၤတုၤလၢကံလးန့ၣ်, ပှၤကံလးဖိဟ့ၣ်လီၤအီၤလၢစီၤပၤစီၤစီလူးအစုပူၤန့ၣ်လီၤ. အအံၤမ့ၢ်တၢ်တခါလၢပဘၣ်ပာ်သူၣ်ပာ်သးဖိ, ကဲဖးကွၢ်ဖဲအဆၢဖိ 10, 11 န့ၣ်, ယတဲကသုကဆိကမိၣ်တမ့ၢ်ဧါဒီးဘၣ်. ဖးကွၢ်ဖဲ 10, 11 လဲၣ်. စီၤဒၤဝံးစံးဝဲဒၣ်, ယွၤအံၣ်စရ့လးကစၢ်ဧၢ, နခ့ပှၤနၢ်ဟူလံသပှၢ်တၢၢ်လၢ စီၤစီလူးဃုဟဲဆူကံလး, ဒ်သိးအကမၤဟးဂီၤဝ့ၢ်န့ၣ်လၢယဃိလီၤ. ပှၤကံလးဖိကဟ့ၣ်လီၤကွံာ်ယၤလၢအစုပူၤဧါ. ဒ်နခ့နပှၤနၢ်ဟူတၢ်အသိးန့ၣ်, စီၤစီလူးကဟဲလီၤစ့ၢ်ကီးဧါ. ယွၤအံၣ်စရ့လးအကစၢ်ဧၢ, စံးဘၣ်လၢ်နခ့တပှၤတက့ၢ်. ဒီးယွၤစံးဝဲဒၣ်, ကဟဲဝဲလီၤ. တနံၤညါအံၤ, တလိၣ် phone ဘၣ်, လိၣ်ဒၣ်ယွၤလီၤ. ဝဲဝါန့ၣ် တခါတခါပာ်ဃ့ပသ့ၣ်တၢ်မၤစၢၤလၢပှၤကညီအိၣ်န့ၣ် တဘျီဘျီနကိးသုလူၤ Gmail ခီၣ်စိၣ်သီ phone ဒံး. အဃိန့ၣ် ဖးဘၣ်တၢ်လီၢ်န့ၣ်တခါ, တၢ်တဂၤန့ၣ်လၢမုၢ်နၤခီ အမါဂဲၤဆၢထၢၣ်ဒဲမဲာ်, ဒဲမဲာ်, တဲဝဲဒၣ်, နလဲၤဟံးန့ၢ်ကဒီးပိာ်မုၣ်ဖဲလဲၣ်တဂၤလဲၣ်. ယဆဲး phone န့ၣ် ပှၤပိာ်မုၣ်တဂၤတဲဒၣ် လူၤ Gmail ခီၣ်စိၣ်သီ phone န့ၣ်, မအါဘ့ဘၣ်ဒီး နလဲၤဟံးအီၤဒီးပိာ်မုၣ်ဖဲလဲၣ်တဂၤလဲၣ်. အဃိန့ၣ်တဘျီဘျီ ပဝဲသ့ၣ်တဖၣ်ဘၣ်ပာ်သူၣ်ပာ်သးကီး. ဆိန့ၣ် ဖဲပထံၣ်ဘၣ်လၢတၢ်မနုၤလဲၣ်, စီၤဒၤဝံးအဝဲဒၣ်လဲၤတုၤလၢဖဲလဲၣ်ဖဲလဲၣ်တၢ်လၢအဝဲတသးပ့ၤနီၣ်အိၣ်တခါလီၤ. မ့ၢ်တၢ်မနုၤလဲၣ်, အဝဲသံကွၢ်တၢ်လၢကစၢ်ယွၤ လၢတၢ်ဃ့ၢ်လၢ အမံၤပှၢ်အတၢ်လူၤမၤသံအီၤန့ၣ်လီၤ. ဆိဒီးယွၤစံးတဲဒၣ် ကဟဲဘျီအဝဲဒၣ်ဟးထီၣ်လၢဝ့ၢ်တခါအံၤအပူၤ, တမ့ၢ်ဘၣ်ဆၢဘၣ်ကတီၢ်ဘၣ်, ဘၣ်ဆၣ်အဝဲဒၣ်ဒ်အဝဲကစၢ်ယွၤတဲအီၤအသိး, အဝဲဟးထီၣ်ဝဲဒၣ်န့ၣ်လီၤ. အဃိန့ၣ်မ့ၢ်တၢ်တခါလၢပကြၢးပာ်သူၣ်ပာ်သးန့ၣ်လီၤ. ဘၣ်ဆၣ်တၢ်လၢပမၤလိန့ၣ် တၢ်မၤလိအိၣ်ဝဲတဖံးတခါ, ဖဲအဆၢဖိ 14 န့ၣ် ပကဖးကွၢ်, တဲဝဲဒၣ်ဒ်လဲၣ်. ဒီးစီၤဒၤဝံးအိၣ်ဝဲဆိးဝဲလၢပှၢ်လၢ်ကျါ, လၢလၢၢ်ဧိၤလ့ဧိၤအပူၤ, ဒီးအိၣ်ဝဲလၢကစၢၢ်တဖျၢၣ်အလိၤ, လၢပှၢ်လၢ်ကျါစံဖးအပူၤ, ဒီးစီၤစီလူးဃုအီၤကိးမုၢ်နံၤဒဲး, ဒီးယွၤတဟ့ၣ်လီၤဘၣ်အီၤလၢအစုပူၤဘၣ်. တနံၤညါအံၤ ကစၢ်ယွၤလၢအံးထွဲကွၢ်ထွဲနၤန့ၣ်, မ့ၢ်ကစၢ်ယွၤတဂၤလၢဒီတဒၢနၤ, မ့ၢ်ကစၢ်တဂၤလၢထီဘိ, မ့ၢ်ကစၢ်တဂၤလၢတဟ့ၣ်လီၤနၤလၢဒုၣ်ဒါအစုပူၤဘၣ်. အဃိဖဲစီၤဒၤဝံးလဲၤဃ့ၢ်လၢပှၤစံဖးဖိအအိၣ်န့ၣ်, တၢ်လီၢ်တခါအံၤကစၢၢ်ဒီခိၣ်, ဒီးအဝဲသ့ၣ်လဲၤထီၣ်လၢကစၢၢ်ဒီခိၣ်ဖဲန့ၣ် ပှၤစံဖးဖိသ့ၣ်တဖၣ်သ့ၣ်စၢ်ဖးကဒီးလီၤ. လဲၤတဲဘၣ်စီၤပၤစီၤစီလူး, စီၤပၤစီၤစီလူးဟဲ ကဂီၤဃာ်ဝဲဒၣ် ကစၢၢ်တဖျၢၣ်အံၤလၢစီၤပၤစီၤဒၤဝံးလဲၤအိၣ်ဝဲဒၣ်လီၤ. ကဲဖးကွၢ်ဖဲ 26 တုၤလၢ 29 န့ၣ်တဲလဲၣ်. ဒီးစီၤစီလူးလဲၤဆူကစၢၢ်လၢအအံးတခီ, ဒီးစီၤဒၤဝံးအပှၤကညီလၢဘၣ်ခီ, ဒီးစီၤဒၤဝံးမၤဝဲချ့ချ့, ဒ်သိးအကပူၤဖျဲးလၢအပျံၤစီၤစီလူးအဃိလီၤ. အဂ့ၢ်ဒ်အံၤ, စီၤစီလူးအပှၤကညီ ကဂီၤဃာ်စီၤဒၤဝံး, ဒီးအပှၤကညီဒ်သိးအကမၤန့ၢ်အီၤလီၤ. အတဘျီဒ်တပူၤဖျဲးလၢၤဘၣ်. ဘၣ်ဆၣ်တနံၤအံၤကစၢ်ယွၤ မ့ၢ်ကစၢ်တဂၤလၢ ဒ်သိးမုၢ်က ပဖးဝဲဒၣ်ဝံဟိၤၡ့လီၤ. ဒိၣ်န့ၢ်တၢ်ခဲလၢာ်လၢပဘၣ်သ့ၣ်ညါအီၤလီၤ. ဖဲန့ၣ်န့ၣ် ဖဲစီၤပၤခီ ပှၤတဖုကဟဲက့ၤလီၤခဲလၢာ်, ကဟဲက့ၤလီၤခဲလၢာ်, ဖဲန့ၣ်န့ၣ်တၢ်မၤသးလၢ စီၤစီလူးအကလူးတဂၤဟဲဝဲဒၣ် တဲဒၣ်ပှၤဖလံၡသးဖိသ့ၣ်တဖၣ်ဟဲလၢ ကဒုးတၢ် ဒီးပှၤအံၣ်စရ့လးဖိလီၤ. အဃိကစၢ်စီၤပၤဧၢ နဘၣ်ဟဲက့ၤလီၤ. ဖဲန့ၣ်စီၤပၤစီၤစီလူးဘၣ်က့ၤဝဲဒၣ်, ဒီးစီၤဒၤဝံးအဝဲဒၣ်ထူၣ်ဖျဲးထီၣ်ဝဲဒၣ်န့ၣ်လီၤ. တၢ်လၢပမၤန့ၢ်တၢ်, ယွၤတဟ့ၣ်လီၤဘၣ် စီၤဒၤဝံးလၢ စီၤပၤစီၤစီလူးအစုပူၤဘၣ်. ဘၣ်ဆၣ် ကစၢ်ယွၤဟ့ၣ်လီၤစီၤစီလူးလၢစီၤဒၤဝံးအစုပူၤခံဘျီညါ, မ့ၢ်ပပာ်သး, တဟ့ၣ်လီၤစီၤဒၤဝံးလၢစီၤပၤစီၤစီလူးအစုပူၤဘၣ်. မ့မ့ၢ်စီၤပၤစီၤဒၤဝံးအစုပူၤန့ၣ်ဟ့ၣ်လီၤဝဲ စီၤစီလူးခံဘျီညါ. ဘၣ်ဆၣ်စီၤဒၤဝံးပမ့ၢ်ကွၢ်ဝဲဒၣ် လံာ်စီဆှံပူၤပာ်ဖျါဝဲဒၣ်, တဲဝဲဒၣ်, အပျဲၢ်အဘီၣ်သ့ၣ်တဖၣ်တဲအီၤဒ်လဲၣ်, ဟ့ၣ်လီၤယၤအခွဲးလီၤ. ယကလဲၤဆဲးအီၤတုၤလၢဘီတဘ့ၣ် ဆဲးဖျိအီၤတုၤလၢအပျိၢ်ကီတကးဘၣ် တုၤလၢဟီၣ်ခိၣ်လီၤ. တဘၣ်လဲၤမၤတဂ့ၤ. အဂ့ၢ်ဒ်လဲၣ်, ကစၢ်ယွၤကဟ့ၣ်ကၣ်မစါအီၤလၢအဝဲအတၢ်ဖှံတၢ်ချံန့ၣ် ပမ့ၢ်ကွၢ် ပကကွၢ်ဝဲဒၣ်ဖဲလံာ်စီဆှံတတီၤ, ခံတံၤမသ့း, ပကကွၢ်ဖဲလံာ်စီဆှံ, လံာ်ခံတံၤမသ့း အဆၢဖးဒိၣ် 4 ဆၢဖိ 18, သးကွၢ်, လံာ်စီဆှံတဲပှၤဒ်လဲၣ်. ခံတံၤမသ့း 4 အဆၢဖိ 18 န့ၣ် တဲဝဲဒၣ်ဒ်လဲၣ်. ပဝဲသ့ၣ်တဖၣ်ပကွၢ်သကိး လံာ်စီဆှံ တၢ်မ့ၢ်တၢ်ဖဲန့ၣ် တဲဝဲဒၣ်ဒ်လဲၣ်. ဒီးကစၢ်ကထုးထီၣ်န့ၢ်ယၤ လၢကယဲၢ်တၢ်မၤလၢအအၢ, ဒီးကအုၣ်က့ၤခီၣ်က့ၤယၤဆူအဘီအမုၢ်လၢမူခိၣ်အပူၤလီၤ. မ်အဘၣ်တၢ်လၤကပီၤစိၤစိၤအဃၣ်ဃၣ်တက့ၢ်. အၤမ့ၣ်. အအံၤမ့ၢ်ဝဲဒၣ်လံာ်စီဆှံတတီၤ လၢပထံၣ်ဘၣ်. ကဲပဖးကွၢ်ဖဲခံသ့းစၤလနံ အဆၢဒိၣ် 3 အဆၢဖိ 2, 3 အီၤ, ဘူၣ်ထီၣ်အသးလီၤနီၤ. ခံသ့းစၤလနံ အဆၢဖးဒိၣ် 3 အဆၢဖိ 2, 3 န့ၣ် တဲဒၣ်ဒ်လဲၣ်. 3 အဆၢဖိ 2, 3, ဒီးဒ်သိးပကပူၤဖျဲးဒီးပှၤလၢအနာ်က့ၢ်, ဒီးပှၤအၢပှၤသီန့ၣ်တက့ၢ်. အဂ့ၢ်ဒ်အံၤ, ပှၤတအိၣ်ဘၣ်ဒီးတၢ်နာ်ကိးဂၤဒဲးဘၣ်. မ့ၢ်ဧါ, ဘၣ်ဆၣ်ဒီးကစၢ်လၢအကဒုးအိၣ်ဂၢၢ်ဆိးကျၢၤသု, ဒီးကပၢသုလၢတၢ်အၢတၢ်သီသုတဘၣ်သုတဂ့ၤတဂၤန့ၣ် အကလုၢ်တီလီၤ. အအံၤမ့ၢ်ဝဲဒၣ် လံာ်စီဆှံလၢတဟါညါအံၤ ပမၤလိန့ၢ်ဘၣ်အီၤလၢစီၤပၤစီၤဒၤဝံး မ့ၢ်ပှၤတဂၤလၢ ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ, ဘၣ်ဆၣ်ကစၢ်ယွၤလၢအကလုၢ်တီတဂၤအံၤန့ၣ် အဝဲဒၣ်တဲဝဲဒၣ် တဟ့ၣ်လီၤဝဲဒၣ် စီၤပၤစီၤဒၤဝံး လၢဒုၣ်ဒါအစုပူၤဘၣ်. တကးဒံးဘၣ် ဖဲမၤန့ၢ်တၢ်ခွဲးလၢကမၤသံဝဲဒၣ် တဲတဘၣ်လဲၤထိးယွၤအပှၤဒိးဖှူသးတဂ့ၤ, တၢ်ဟ့ၣ်ကၣ်န့ၣ် အိၣ်ဝဲဒၣ်လီၤလၢ ကစၢ်အပူၤန့ၣ်လီၤ. အဃိန့ၣ် ပဝဲသ့ၣ်တဖၣ် ပမ့ၢ်ဖးလံာ်စီဆှံအံၤတတီၤဒီး ပကထံၣ်ဘၣ်ဝဲန့ၣ်လီၤ. ကဲကွၢ်ကလၤတံ ဆၢဖးဒိၣ် 6 ဆၢဖိ 7, ပထံၣ်ဘၣ်ဒီးတၢ်မနုၤလဲၣ်. ကလၤတံ ဆၢဖးဒိၣ် 6 ဆၢဖိ 7 န့ၣ်တဲလဲၣ်. ကလၤတံ ဆၢဖးဒိၣ် 6 ဆၢဖိ 7 တဲလဲၣ်, သုတလီလီၤသုသးတဂ့ၤ. ယွၤတတူၢ်လိာ်ဘၣ်တၢ်တရီတပါဘၣ်. ကယဲၢ်တၢ်လၢပှၤကညီဖှံဝဲတမံၤမံၤန့ၣ် ကကူးအဝဲန့ၣ်စ့ၢ်ကီးလီၤ. အဝဲတမၤဝဲဘၣ် ဒိးန့ၢ်တၢ်အခွဲးကစီဒီး, ဘၣ်ဆၣ်တဲဒၣ် ကစၢ်ယွၤကဟ့ၣ်ကၣ်မဆါတၢ်လၢအကြၢးဒီးအီၤန့ၣ်လီၤ. အအံၤမ့ၢ်တၢ်လၢ ပမၤလိန့ၢ်ဘၣ် တၢ်တၢတခါ လၢယွၤသ့ၣ်ညါယွၤဒိၣ်န့ၢ်တၢ်ခဲလၢာ်, ဒုၣ်ဒါလူၤမၤသံအီၤကိးမုၢ်နံၤ, ဘၣ်ဆၣ်ကစၢ်ယွၤတဟ့ၣ်အီၤလၢကလီၤလၢဒုၣ်ဒါအစုပူၤဘၣ်န့ၣ်လီၤ. တၢ်ဂ့ၢ်ခံခါတခါ ပကကွၢ်က့ၤလၢလံာ်စီဆှံအသီတကပၤ, ဒီးတၢ်လၢအကဲထီၣ်တၢ်မၤလိန့ၣ်, တနံၤညါအံၤ ပခိၣ်သးဘိယ့ၣ်ၡူးခရံာ် အဝဲဟဲလီၤဝဲဒၣ်လၢဟီၣ်ခိၣ်ချၢအံၤန့ၣ် ဘၣ်တၢ်မၤကွၢ်အီၤအကလုာ်ကလုာ်လီၤဒီး, ဘၣ်ဆၣ်တနံၤညါအံၤလၢယ့ၣ်ၡူးအပူၤန့ၣ် တၢ်စံးဆၢဝဲခဲလၢာ် လၢအဖိလၢအသန့ၤသးလၢအဂီၢ်အဃိန့ၣ်, ပကကွၢ်လံာ်စီဆှံတနီၤ လၢပကဟံးန့ၢ်သကိး ကစၢ်ခရံာ်အတၢ်မ့ၢ်တၢ်လၢအိၣ်ဖျါဝဲဒၣ်န့ၣ်လီၤ. ပကွၢ်အဆိကတၢၢ်တတီၤန့ၣ် မ့ၢ်ဒၣ်လံာ်မးသဲအဆၢဖးဒိၣ် 22 အဆၢဖိ 17 တုၤလၢ 21 န့ၣ်လီၤ. ပကဟံးဒၣ်ခံဆၢဖိလၢတနံၤညါအံၤ, ကစၢ်ဖဲဘၣ်ကွၢ်ဆၢၣ်မဲာ်ဒီးတၢ်လ့ပစီတၢ်မၤကွၢ်အခါ အဝဲဒၣ်အိၣ်ဒီးတၢ်စံးဆၢခဲလၢာ်န့ၣ် မးသဲ 22 အဆၢဖိ 17 တုၤလၢ 21 ပကဖးကွၢ် မၤသးဒ်န့ၣ်ဒီး စံးဘၣ်ပှၤတက့ၢ်. နဆိကမိၣ်ဒ်လဲၣ်. ပဟ့ၣ်သွဲလၢကဲစၢ်မ့ၢ်အကြၢးဧါ, မ့ၢ်အတကြၢးဘၣ်လဲၣ်. ဒီးယ့ၣ်ၡူးသ့ၣ်ညါတၢ်အၢတၢ်သီ, ဒီးစံးဝဲဒၣ်, ပှၤလီတၢ်ဖိသ့ၣ်ဧၢ, ဘၣ်မနုၤလၢသုလ့ပစီယၤလဲၣ်. ဒုးနဲၣ်ယၤလၢသွဲအစ့တဘ့ၣ်တက့ၢ်. ဒီးအဟဲစိာ်စ့ဒ့နရံၤတဘ့ၣ်ဆူအအိၣ်လီၤ. ဒီးယ့ၣ်ၡူးစံးဘၣ်အီၤ, အအံၤမ့ၢ်မတၤအက့ၢ်အဂီၤ, ဒီးမ့ၢ်မတၤတၢ်ကွဲးအသးအလိၤလဲၣ်. ဒီးအဝဲသ့ၣ်စံးဘၣ်အီၤ, ကဲစၢ်အတၢ်လီၤ. တုၤန့ၣ်တစုယ့ၣ်ၡူးစံးဘၣ်အီၤ, အကုမ့ၢ်ဒ်န့ၣ်ဒီး, ဟ့ၣ်ကဲစၢ်လၢကဲစၢ်အတၢ်, ဒီးယွၤလၢယွၤအတၢ်တက့ၢ်. ဒီးတုၤအဝဲသ့ၣ်နၢ်ဟူဒီး ကမၢကမၣ်ဝဲ, ဒီးဟးထီၣ်ကွံာ်ဝဲလၢအအိၣ်ဒီးက့ၤဝဲလီၤ. တနံၤညါအံၤပှၤဖၤရံၤၡဲသ့ၣ်တဖၣ်, ထီဘိမ့ၢ်ပှၤသ့ၣ်တဖၣ်လၢအမၤတံာ်တာ်ဝဲဒၣ်ကစၢ်ခရံာ်, ဒီးပသ့ၣ်ညါဝဲဒၣ်လၢအဝဲသ့ၣ်ဟဲသံကွၢ်ဝဲဒၣ်တၢ်သံကွၢ်တခါအံၤန့ၣ်, ပထံၣ်ဘၣ်ဝဲဒၣ်လၢ မ့ၢ်ဝဲဒၣ်တၢ်သံကွၢ်လၢနစံးဆၢအီၤကီ, ဘၣ်မနုၤအဃိလဲၣ်န့ၣ်, စိၤဆၢကတီၢ်ဖဲန့ၣ် ပှၤယူဒၤဖိသ့ၣ်တဖၣ်န့ၣ် အဝဲဒၣ်မ့ၢ်ပှၤသ့ၣ်တဖၣ်လၢနာ်ဝဲဒၣ်ကစၢ်ယွၤ, ဒီးပဘၣ်မၤဘူၣ်ဒၣ်ထဲကစၢ်ယွၤတဂၤလီၤ. လံာ်တကပၤန့ၣ် ကဲစၢ်စ့ၢ်ကီး, အဝဲသ့ၣ်န့ၣ် မ့ၢ်ဝဲဒၣ်ကိးလီၤသးလၢစီၤပၤ, ဒီးမ့ၢ်ဒၣ်ကိးလီၤ Lord ဒီးမ့ၢ်ဒၣ်ကစၢ်လီၤ. အဃိန့ၣ် ဖဲန့ၣ် ပမ့ၢ်ကွၢ်ဝဲဒၣ် ကစၢ်ခရံာ်မ့ၢ်တဲဝဲဒၣ် ပဟ့ၣ်ကဲစၢ်န့ၣ်တဂ့ၤဘၣ်န့ၣ် automatic ကစၢ်ခရံာ်န့ၣ်တၢ်မနုၤလဲၣ်, ကကဲထီၣ်ပှၤထီဒါဝဲဒၣ်ကဲစၢ်. ကဲမ့ၢ်စံးဝဲဒၣ် ဟ့ၣ်ကဒီးကဲစၢ်လၢသွဲအံၤန့ၣ်တက့ၢ်ဆိၣ်, ယူဒၤတၢ်သိၣ်တၢ်သီကဲထီၣ်ဒီးတၢ်မနုၤလဲၣ်, နတဘၣ်ဟ့ၣ်တၢ်လၢကစၢ်အဂၤဘၣ်. ဆိုတော့ ဂျင်းထဲ ကျပ်တည်း ခဲလၢာ်လီၤ. တၢ်ကီတၢ်ခဲခဲလၢာ်လီၤ. ဆိုတော့ ခီဖျိလၢတၢ်ဂ့ၢ်တခါအံၤန့ၣ် ပှၤဖၤရံၤၡဲ ပှၤသ့လံာ်တၢ်သိၣ်တၢ်သီသ့ၣ်တဖၣ် ဒွးမ့ၢ်အဘျီဒ်ပာ်လံ, ဘၣ်မနုၤလဲၣ်, တဘီမးစံးဆၢတသ့ဘၣ်. လံာ်တဘၣ်ဒီးကမၣ်, လံာ်တဘၣ်ဒီးကမၣ်. ဘၣ်ဆၣ်ကစၢ်ခရံာ်တဲဟ့ၣ်ယၤတၢ်မနုၤလဲၣ်, သွဲစ့တဘ့ၣ်. ဒီးတၢ်တခါအံၤလိၣ်န့ၢ်မတၤအိၣ်လဲၣ်, ကဲစၢ်အဂီၢ်အိၣ်လီၤ. အဃိ မ့မ့ၢ်ကဲစၢ်အဂီၢ်ဒီး ကဲစၢ်န့ၣ်ဟ့ၣ်ဆူကဲစၢ်. မ့မ့ၢ်ယွၤအတၢ်ဆိၣ်တၢ်မနုၤလဲၣ်, ဟ့ၣ်ဆူယွၤ. ဘၣ်ဆၣ်သုဘၣ်သ့ၣ်ညါ ဒ်သုဟ့ၣ်ကဲစၢ်အသိးန့ၣ် ကစၢ်ယွၤလၢမ့ၢ်တၢ်အဒိၣ်အံၤဒ်ဘၣ်မနုၤလဲၣ်, သုတဘၣ်မၤနးစိၤဘၣ်, သုဘၣ်ဟ့ၣ်ကစၢ်ယွၤလၢတၢ်အဂ့ၤကတၢၢ်လီၤ. ဖဲန့ၣ်ပှၤတဖုအံၤ နၢ်ဟူဝဲဒၣ်ဘျီ ကမၢကမၣ်ဝဲဒၣ် ဒိၣ်နီၢ်မးလၢတၢ်သံကွၢ်အံၤစ့ၢ်ကီးန့ၣ်လီၤ. အအံၤမ့ၢ်တၢ်တခါလၢပထံၣ်ဘၣ်အီၤတၢတခါန့ၣ်လီၤ. ကဲ, ပကကွၢ်အဂၤဖိတခါ, မးသဲ 21, မးသဲ 21 အဆၢဖိ 23 တုၤလၢ 27 အီၤ, ဖဲပကထံၣ်ဘၣ်ဝဲဒၣ် ကစၢ်ခရံာ် ဘၣ်ထံၣ်အီၤဒီး ပှၤသ့လံာ်တၢ်သိသ့ၣ်တဖၣ်, ကဲ မးသဲ 21 အဆၢဖိ 23 တုၤလၢ 27 တဲလဲၣ်, ဒီးတုၤအလဲၤနုာ်ဆူတၢ်လုၢ်ဟံၣ်အပူၤ, ဒီးသိၣ်က့ၤသီက့ၤတၢ်အဖၢမုၢ်ဒီး, ပှၤလုၢ်တၢ်အခိၣ်, ဒီးပှၤဂီၢ်မုၢ်အပှၤသူၣ်က့သးပှၢ်တဖၣ် ဟဲဆူအအိၣ်ဒီးစံးဝဲဒၣ်, နမၤတၢ်တဖၣ်အံၤ လၢမတၤအစိကမီၤလဲၣ်. ဒီးမ့ၢ်မတၤအဟ့ၣ်နစိနကမီၤအံၤတဂၤလဲၣ်. ဒီးယ့ၣ်ၡူးစံးဆၢတၢ်ဒီးစံးဘၣ်အီၤ, ယကသံကွၢ်စ့ၢ်ကီးသုတၢ်တမံၤ, အဝဲန့ၣ်မ့ၢ်သုစံးဘၣ်ယၤဒီး, ယမၤတၢ်တဖၣ်အံၤ လၢမတၤအစိကမီၤလဲၣ်န့ၣ်, ယကစံးဘၣ်တဲဘၣ်စ့ၢ်ကီးသုလီၤ. စီၤယိၤဟၣ်အတၢ်ဘျၢန့ၣ် မ့ၢ်တၢ်ဟဲလၢလဲၣ်ခီလဲၣ်, မ့ၢ်အဟဲလၢမူခိၣ်, မ့ၢ်အဟဲလၢပှၤကညီလဲၣ်. ဒီးပှၤသ့ၣ်တဖၣ်န့ၣ် ကူၣ်လိာ်အသးထဲကစၢ်ဒၣ်ဧိၤ, ဒီးစံးဝဲဒၣ်, ပမ့ၢ်စံးလၢမူခိၣ်ဒီး ကစံးဘၣ်ပှၤ, မ့မ့ၢ်ဒ်န့ၣ်ဒီး, ဘၣ်မနုၤလၢသုတနာ်ဘၣ်အီၤလဲၣ်. ပမ့ၢ်စံးလၢပှၤကညီဒီး ပပျံၤပှၤဂီၢ်မုၢ်လီၤ. အဂ့ၢ်ဒ်အံၤ, ပှၤခဲလၢာ်ပာ်စီၤယိၤဟၣ်လၢဝံတဂၤအသိးလီၤ. ဒီးစံးဆၢတၢ်ဒီးစံးဘၣ်ယ့ၣ်ၡူး, ပတသ့ၣ်ညါဘၣ်. ဒီးအဝဲဒၣ်စံးဘၣ်အီၤ, ဒ်န့ၣ်အသိး, ယမၤတၢ်တဖၣ်အံၤ လၢမတၤမတၤအစိကမီၤလဲၣ်န့ၣ်, ယတစံးဘၣ်တဲဘၣ်စ့ၢ်ကီးသုဘၣ်. တနံၤညါအံၤ ပှၤဟဲမၤကီမၤခဲအီၤတန့ၢ်အိၣ်ဒၣ်ကစၢ်ခရံာ်တဂၤ မ့ၢ်ပတံၤသရၣ်ဒိၣ်ထူစီဒု အဝဲဒၣ်သိၣ်လိတၢ်တဘျီဘၣ်တဘျီသ့ၣ်နီၣ်ဝဲဒၣ် ဝ့ၢ်ဆွဲတခီပှၤ, ဒီးပှၤဝ့ၢ်ဆွဲတခီပှၤလၢဒ်မ့ၢ်ပှၤဖျဲး, တဲတၢ်လဲၤသိၣ်လိတၢ် တဘျီလၢတခီပှၤန့ၣ်, တၢ်လဲၤသိၣ်လိဘၣ်ဃးဒီးထံလုၢ်ဘၢတၢ်အဂ့ၢ်, တၢ်သိၣ်လိဝံၤဘျီတၢ်သံကွၢ် တၢ်သံကွၢ်အိၣ်ဒံးဧါ, ဒီးသရၣ်တဂၤန့ၣ်ဂဲၤဆၢထၢၣ်စဲးကနၣ်, တၢ်ဆိကမိၣ်လီၤသး တၢ်သိၣ်လိ Bible study မ့ၢ်တၢ်သံကွၢ်ထံလီၤဒ်တၢ်သကိးလီၤ. ဘၣ်ဆၣ်အဝဲဒၣ်ဂဲၤဆၢထၢၣ် သရၣ်န့ၣ်တဲထံလုၢ်ဘၢတၢ်န့ၣ် ဟီၣ်ခိၣ်ဒီဘ့ၣ်လီၤ. အဟီၣ်ခိၣ်ဒီဘ့ၣ် ကဘီဒီးအိၣ်တ့ၢ်လၢကစၢ်အရၤရၤဒီခိၣ်, ကစၢ်အရၤရၤဒီခိၣ်န့ၣ်က့ နလဲၤကွၢ်တဲသ့ၣ်ကူလၢ်ဝၣ်ကူလၢ်အိၣ် တဲနတဲထံလုၢ်ဘၢတၢ်န့ၣ် မုၣ်ကီၤလံၢ်တပာ်, တၢ်တခါအံၤဒ်မ့ၢ်ကိသးနၤ, နီၢ်တၢ်တခါအံၤနကစံးဆၢကီ, ဖဲဘျီသးဘၣ်မၤတ့ၢ်ဘၣ်သး ကစၢ်ယွၤမ့ၢ်အဘျီဒ်လၢယဂံၢ်ဘါဒ်ယဖံးတဘၣ်လၢ်, မၤန့ၢ်ယၤ ဖဲဘျီန့ၣ် တၢ်ဆိကမိၣ်န့ၣ် ကစၢ်ယွၤဟ့ၣ်လီၤသးတဘျီဃီ, မ့ၢ်ထံလုၢ်ဘၢတၢ်န့ၣ်ဟီၣ်ခိၣ်ဒီဘ့ၣ်, ဘၣ်ဆၣ်တၢ်လၢမူခိၣ်န့ၣ် ဝဲဒၣ်ဒ်လၢအဖီခိၣ်ခံကထြၢ, ဒီးသၢကထြၢလၢပကိးဒၣ်လၢပၤရဒံစူၤလီၤ. မူခိၣ်ခံကထြၢန့ၣ် ပကိးလၢစကဝး, အန့ၣ်န့ၣ် မုၣ်ကီၤလံၢ်အိၣ်ဝဲသ့, မုၣ်ကီၤလံၢ်အိၣ်တသ့ဒၣ် မူခိၣ်တခါလီၤ. မူခိၣ်တခါလီၤ. ဘၣ်တၢ်တ့ၢ်လီၤဒီးဟီၣ်ခိၣ်ချၢန့ၣ်အိၣ်သ့, မူခိၣ်ခံတတီၤန့ၣ်အိၣ်ဝဲသ့အဃိန့ၣ်, တနံၤညါအံၤ ဘၣ်သ့ၣ်သ့ၣ်မုၣ်ကီၤလံၢ်ကလဲၤထီၣ်လၢမူခိၣ်ခံတီၤတတီၤလီၤ. ကိးညါဒံး ခီဖျိလၢကစၢ်ယွၤအတၢ်ဟ့ၣ်ကူၣ်သးအဃိန့ၣ်လီၤ. အဃိန့ၣ် တနံၤညါအံၤ တၢ်ကီတၢ်ခဲအိၣ်ဒီးပှၤကိးဂၤဒဲးလီၤ. မနၤကတနၤန့ၣ် ခီဖျိဒီးယဘါယွၤန့ၣ် ယဘါထုကဖၣ်ကနၣ်, ခီဖျိန့ၣ် တဘျီဘျီ မၤကတနံၤယဘါထုကဖၣ်တကနၣ်လၢၤဝဲ, အဂ့ၢ်ဒ်လဲၣ်, ပဒီပုၢ်ဝဲၢ်မုၣ်တဂၤလၢမုၢ်နၤခီ ဒီးယဲမ့ၢ်မၤမံတဘၣ်မၤယတထံၣ်တၢ်နီတမံၤန့ၣ်, တဲသရၣ် ဘၣ်ခံဘၣ်အံၤန့ၣ် အဆင်ပြေ, ပြေ, ရှဲလီၤ, ရှဲလီၤ, သရၣ်လဲၤထူးထီၣ်တိၢ်, လဲၤထူးထီၣ်တိၢ်, လဲၤကွၢ်မးတမံၤတမံၤ, ယတၢ်ကီလံ အိၣ်ဝဲဒၣ်လၢပှၤမံၤလၢပယီၤကျိာ် တၢ်ကီတၢ်ခဲဘၣ်ယၤန့ၣ်, ပမၤဝဲဒၣ်သရၣ် နမၤဒ်လဲၣ်, မၤတဘၣ်လၢၤကွၢ် အဘျီတၢ်ကီတၢ်ခဲဘၣ်ယၤဖဲန့ၣ်, ဘျီမ့ၢ်ဘၣ်လဲၤထူးပယီၤတဂၤအံၤမ့ၢ်သ့ၣ်ညါအီၤယၤ, ဒီးသ့ၣ်ညါဃီအဝဲသ့ၣ်ဧါ, ဒီးတမ့ၢ်ဘၣ် ဒီးကသံကွၢ် ဒီးနလဲၤဟ့ၣ်တမ့ၢ်ယမံၤဘၣ် နလဲၤဟ့ၣ်လၢပယီၤဂၤမံၤ, အၢ နဲ သးနာ်က့ သးလဲၤဟ့ၣ်ဘၣ်ဒီးတၢ်တဂၤအံၤမ့ၢ်မတၤလဲၣ် ဒီးတၢ်ကီလံ ပယီၤဂၤမံၤယကတိၤတၢ်ဒီး, မ့ၢ်တဲဒၣ် မ့ၢ်ဒိးအမါဘံသးငါန့ၣ် ဘၣ်မၤမစၢ်ဝံၤဒုး ဒိးခးလီၤတၢ်မၤဘူၣ်တခါ ယကဘၣ်လီၤ ဖဲဘျီန့ၣ် ယဘါထုကဖၣ် အမ့ၢ်န့ၣ်တဆံလိၤလိၤန့ၣ်, မ့ၢ်တၢ်တီလီၤကစၢ်သးဘိယွၤဧၢ, အိၣ်ဒၣ်က့ၤဒီးတၢ်မၤဘူၣ်ခါမ့ၢ်ဘၣ်မၤဒ်လဲၣ်, တၢ်ကတလဲၤလၢနီတၢ်ထုကဖၣ် ယဝ့ၤဝီၤသံဖဲအိၣ်ဆဲးမ့ၢ်န့ၣ်လံ ဘါထုကဖၣ်တလဲၤဒံး, အဃိသတးန့ၣ် တဘျီဘျီမ့ၢ်ကွၢ်, တုၤပှၤကညီန့ၣ် stress မ့ၢ်ဖံးနီၢ်ကီၢ်နၤန့ၣ် နဘါထုကဖၣ်တလဲၤ, ဘၣ်ထုးထီၣ်လီၤခံဘျီန့ၣ် ဘၣ်ရူးကစၢ်ယွၤဧၢ တၢ်ရ့ဒိၣ်န့ၢ်နၤ မ်သုထဲနုာ်လၢယပူၤတဂ့ၤ, ယဘါထုကဖၣ်ဘျီ မ်တၢ်ရ့ဒိၣ်န့ၢ်နၤသုထဲနုာ်လၢယပူၤ ကိစ္စအဂၤန့ၣ် ခဲကွၢ်မၤဂ့ၤခဲကမၣ်, မ့ၢ်အခဲယကဘါထုကဖၣ်ရှဲရှဲ, အဘျီယဘၣ်ပဲာ်ထံၣ်မ့ၢ်အူခဲလၢာ်ခဲဆ့ ယအိၣ်လၢတၢ်ခံးချါယဘါ ဘျီနတထံၣ်လၢတၢ်နီတမံၤကိးညါစဲး, ဘါထုကဖၣ်ဝံၤ ဘၣ်ယဲစိာ်လီၤနီၤ, ယဆဲးလီၤဖိ ဘၣ်လၢလၢပယီၤကျိာ်လီၤ တၢ်အီၤမံၤပယီၤကျိာ်န့ၣ်, အဃိ ကျွန်တော်တို့ လူတစ်ယောက်က ငွေများလွဲမှားမိလား, ကျွန်တော်လည်း စောင့်တာ 3 ရက်ရှိပြီ, ဘယ်သူဖုန်းဆက်မလဲ, ဟံ, တၢ်တခါအံၤလီၤ, ဒီးဘျီဘၣ်စဲးတ့ၢ်တၢ်မနုၤလဲၣ်တဲတဘၣ်လဲၣ်, အလါန့ၣ် လၢခံလီၤ, အဝဲကတိၤကတိၤတၢ်ဟဲဘျီဘၣ် တဲဝဲဒၣ်, ကျွန်တော်လည်း သူတို့တစ်ယောက်မှမသိဘူး, အညာတစ်ယောက်တော့, အညာဆိုပါ အညာတမ့ၢ်လၢပယီၤလၢသ့ၣ်ညါလံ, အဘျီတဲဝဲဒၣ် အခုဖုန်းဆက်တာ ဘယ်သူလဲ, ကျွန်တော် အဲၣ်လီၤလးဘၣ်, အိ သရၣ်ဒိၣ်အဲၣ်လီၤလးနၤ ဆီၣ်တံၢ်သီနၤ, အဘျီမး ပခံဂၤပက့ၤကတိၤတၢ်, ဘၣ်ဘၣ်ဃး တၢ်ဂ့ၢ်အီၤန့ၣ်လၢမဲာ်ညါထံဒိၣ်တဘျီန့ၣ်, အဝဲအခီၣ်န့ၣ်လဲၤဟ့ၣ်ဝဲဒၣ်ပှၤတဂၤန့ၣ်, ဒီးပှၤတဂၤန့ၣ်န့ၣ် အဝဲဒၣ် လဲၤဆှၢကမၣ်န့ၢ်ဝဲဒၣ်, ဒီးလၢန့ၣ်ဆဲးဘျီန့ၣ်, ပတၢ်ကိးညါက့ၤတဲ သရၣ် ယကက့ၤလွဲက့ၤန့ၢ်နၤ, ဘျီမုၢ်ဂၤတဂၤန့ၣ် တဲဝဲဒၣ် ကိးညါဒံး ပက့ၤမၤနက့ၤတၢ်မၤဘူၣ် နာ်က့ဟ့ၣ်တ့ၢ်အီၤတၢ်မၤဘူၣ်တနီၤအံၤ, စရီ တၢ်လၢယမၤလိန့ၣ် တၢ်တုၤ stress ဖံးနီၢ်ကီၢ်နၤ အဒ်နီၢ်မး ပတၢ်အိၣ်ဒၣ်ပှၤတၢ်မၤဘူၣ်တမ့ၢ်ယတိၢ်ဒံးဘၣ်နီၤ, ပှၤတနီၤနီၤပှၤလီအီၤစ့ဘၣ်ထီၣ်တၢ်ဆါဟံၣ်နီၤ, စီၤပထံၣ်ဘၣ်ဝဲဒၣ် ပဘၣ်ထုးထီၣ်ကွံာ်တၢ်ကီတၢ်ခဲသ့ၣ်တဖၣ် မနုၤညါ 7 မိနစ်အတီၢ်ပူၤန့ၣ် ယမၤတကဘၣ်တထီၣ်လၢၤ, ကစၢ်ယွၤဧၢ မၤစၢၤ စရီကစၢ်ယွၤမၤလၢခံလီၤ, ဘါထုကဖၣ်က့ၤ, စရီ မ့ၢ်တၢ်တခါလၢ လဲၤခီဖျိအမၤကဲဒီး ကစၢ်ယွၤဒ် တုၤပဘါထုကဖၣ်ဝံၤဒီး အဝဲဒၣ်စံးဆၢတၢ်အဃိန့ၣ် တနံၤညါအံၤတၢ်သံကွၢ်, တနံၤညါအံၤတၢ်စံးဆၢတအိၣ်လၢၤ လၢယ့ၣ်ၡူးပူၤတၢ်စံးဆၢအိၣ်ခဲလၢာ်. အဃိန့ၣ် တနံၤအံၤကစၢ်ခရံာ်ဟဲလီၤဝဲဒၣ်လၢ ကစံးဆၢနတၢ်သံကွၢ်အဂီၢ်လီၤ. အဃိတနံၤအံၤ နလဲၤလၢနကျဲမ့ၢ်ကတၢၢ်န့ၣ် ဟဲက့ၤစ့ၢ်ကီး မုၢ်ကပမ့ၢ်ကွၢ်ဖဲဟိၤၡ့ပူၤလီၤ, ပက့ၤကွၢ်ဖဲဟိၤၡ့ပူၤ ယသ့ဘၣ်သူၣ်ဘၣ်သးလံာ်စီဆှံတဆၢန့ၣ်လီၤ. ကျဲမ့ၢ်ကတၢၢ် ဟဲက့ၤစ့ၢ်ကီး, တၢ်လၢကစၢ်ယွၤန့ၣ် အဝဲဒၣ်မ့ၢ်ကစၢ်တဂၤလၢအဲၣ်နၤ, ဘၣ်ဆၣ်တၢ်လၢနတကြၢးမၤဒံး အဝဲတဒုးမၤနၤ, အဲၣ်ဒုးအဲၣ်နၤ, တၢ်အဲၣ်န့ၣ် ပဝဲပထံၣ်လီၤ ယွၤမ့ၢ်တၢ်အဲၣ်တၢ်ကွံလီၤ, ဘၣ်ဆၣ်တၢ်အဲၣ် တနီၤနီၤ ဒ်သိးယဖိမုၣ်န့ၣ် အဝဲဒၣ်မ့ၢ်တဲပၢ်အီၣ်သးအီၣ်သယါလိ အဲၣ်ဒုးအဲၣ်အီၤ နာ်က့လၢအခါဒုး တၢ်တြီကဘၣ်အိၣ်, တၢ်အဲၣ်န့ၣ်အိၣ်ဝဲဒၣ်တၢ်တြီတဘျီဘျီ, တၢ်ဘၣ်သူၣ်ဘၣ်သးတဘျီဘျီ. အဃိန့ၣ် ပမ့ၢ်ကွၢ်ဖဲမုၢ်ကဟိၤၡ့ အဆၢဖးဒိၣ် 6 အဆၢဖိ 6, 6 အဆၢဖိ 1 န့ၣ် ဖဲန့ၣ်ပထံၣ်ဘၣ်ဒၣ် လံာ်စီဆှံဖိကွဲးဝဲဒၣ်လၢပဝဲသ့ၣ်တဖၣ်ကိးဂၤဒဲး ပဖးအီၤ မုၢ်စးထီၣ်ဝဲဒၣ်ဒ်လဲၣ် ဟဲ, ဟဲက့ၤ, စးထီၣ်ဝဲဒၣ်ကိးဂၤန့ၣ်တၢ်မနုၤလဲၣ်, ဟဲ, ဘျီတၢ်မနုၤလဲၣ်, က့ၤက့ၤသကိးဆူယွၤအအိၣ်, အခီပညီန့ၣ် ကျဲမ့ၢ်ကတၢၢ်လံန့ၣ် ဟဲက့ၤစ့ၢ်ကီး လၢကစၢ်ယွၤအအိၣ်, အဂ့ၢ်ဒ်အံၤ, အ့ၣ်ဖီပှၤဘၣ်ဆၣ်ဒီး ကမၤဘျါက့ၤပှၤလီၤ. တီၢ်ပှၤဘၣ်ဆၣ်ဒီး ကဘိၣ်ဘံထီၣ်ပှၤလီၤ. တနံၤအံၤတၢ်အမုာ်န့ၣ်လၢနဟဲက့ၤလၢကစၢ်ယွၤအခီၣ်ထံးန့ၣ် တအိၣ်နီတခါအဃိ ပတံၤသရၣ်ဒိၣ်ထူစီတဲဝဲဒၣ်ထီဘိလီၤ, သးမိၢ်မ့ၢ်တီၢ်သးန့ၣ် သးဘၣ်အံၤလီၤထဲတီၢ်သးကဘၣ်အါယၤပါယၤအဃိ သးရွှေ့ယံၤထီၣ်လီၤ. သးမ့ၢ်ရွှေ့ယံၤထီၣ်နီၣ်ဖျ့စီအခါဘၣ်တၢ်ဒ်ဆါအဃိသတးန့ၣ် လၢခံသးသဘီပာ် သးမိၢ်မ့ၢ်တီၢ်သးန့ၣ်ဘၣ်မလဲၣ်, တၢ်က့ၤမၤဘူၣ်သးတၢ်လၢအစုနၢၣ်ခံန့ၣ်, တၢ်နတီၢ်အစုနၢၣ်ခံဒံးဘၣ်ဆၣ် အဃိန့ၣ် တနံၤအံၤကစၢ်ယွၤပျ့ပှၤ, ကစၢ်ယွၤသိၣ်ပှၤ, ပဝဲသ့ၣ်တဖၣ်နသးကွၢ်စ့ၢ်ကီး Philip Jamaica မုန်တိုင်းတခါဆူၣ်တချုးတုၤဒၣ်လဲာ်သ့ၣ်ထီၣ်လၢအဂ့ၤ, ယဆိကမိၣ်လီၤ မ့ၢ်ဟဲဘၣ်ပထံပကီၢ်တဘ့ၣ်ဒ်မး, ဘၣ်မၤဒ်လဲၣ်, ဆိဒီး ကစၢ်ယွၤမ့ၢ်တဒီတဒၢပှၤဒ်တနံၤအံၤတညီဘၣ်, တၢ်မၤသးက့သတူၢ်ကလာ် သတူၢ်ကလာ်လီၤပျံၤဒိၣ်မးန့ၣ်လီၤ. အဃိန့ၣ် ဟဲက့ၤသကိးဆူကစၢ်ယွၤ တကမၣ်နီတဘျီဘၣ်. ကဲလၢခံကတၢၢ်တဘီ မၤအကတၢၢ်တဘီလီၤ. မးသဲ 22 အဆၢဖိ 36 ဒီး 40 ဒီးအအံၤမ့ၢ်ကစၢ်ခရံာ်တၢ်စံးဆၢအဃိန့ၣ်, တဘၣ်သုပာ်အီၤဒ်အမ့ၢ်ဝဲဒၣ် တၢ်မၤလိလံာ်စီဆှံတဂ့ၤ, ပာ်ဒ်အမ့ၢ်ဝဲဒၣ်တၢ်အရ့ဒိၣ်ကတၢၢ် လၢတနံၤအံၤကစၢ်ခရံာ်မၤလိာ်ပှၤလၢပဝဲသ့ၣ်တဖၣ်. မးသဲ 22 အဆၢဖိ 36 တုၤလၢ 40 န့ၣ်, ကဲ, ဟးကွၢ်တဲဒၣ်ဒ်လဲၣ်. သရၣ်ဧၢ, တၢ်မၤလိာ်ဖးဒိၣ်လၢတၢ်သိၣ်တၢ်သီအကျါ မ့ၢ်ဖဲလဲၣ်တထံၣ်လဲၣ်. ဒီးယ့ၣ်ၡူးစံးဘၣ်အီၤ, အဲၣ်ယွၤနကစၢ် လၢနသူၣ်ကံၢ်သးလဲ, ဒီးနသးဒီဖျၢၣ်ညါ, ဒီးနတၢ်ကူၣ်တၢ်ဖးတုၤအလၢာ်တက့ၢ်. အဂ့ၢ်ဒ်အံၤ, မ့ၢ်တၢ်မၤလိာ်အခီၣ်ထံးအဖးဒိၣ်တထံၣ်လီၤ. ဒီးခံထံၣ်တထံၣ်န့ၣ် လီၤဂာ်လၢအီၤလီၤ. အဲၣ်ပှၤလၢနဃၢၤ ဒ်နအဲၣ်လီၤနသးအသိးဒၣ်နဲတက့ၢ်. တၢ်လၢတၢ်မၤလိာ်ခံထံၣ်အံၤ ဝံအကလုၢ်, ဒီးတၢ်သိၣ်တၢ်သီလီၤစဲၤဝဲလၢအီၤခဲလၢာ်လီၤ. အဃိတနံၤအံၤကစၢ်ယွၤသးလီဝဲဒၣ် နကအဲၣ်အီၤလၢသူၣ်ကံၢ်သးလဲ. အဃိမ့ၢ်တဲသူၣ်ကံၢ်သးလဲန့ၣ် တနံၤညါအံၤ ပကသ့ၣ်နီၣ်ထီၣ်က့ၤကစၢ်ခရံာ်လီၤ. ဒ်သိးမၤကမၤလိတ့ၢ်လီၤ. သံသံကံ, စီၤယူဒၤအံၣ်စကၤရံးကဆါအီၤ, စီၤပ့းတရူးကဃ့ၢ်သဒၣ်အီၤ, စီၤသိမးကဂဲၤဆၢထၢၣ်ဃ့ၢ်, သ့ၣ်ညါဝဲခဲလၢာ်ဘၣ်ဆၣ် သံသံကံန့ၣ် အဝဲဒၣ်သ့ကွံာ်န့ၢ်ဝဲဒၣ်အခီၣ်, သံသံကံန့ၣ် အဝဲဒၣ်ဆီၣ်လီၤအသးလီၤ. အဃိန့ၣ် တနံၤအံၤကစၢ်ခရံာ်အဲၣ်ပှၤ, တၢ်လၢသူၣ်ကံၢ်သးလဲအခီပညီန့ၣ် ဒ်ယအဲၣ်နၤအသိးန့ၣ် အဲၣ်ယၤလၢတၢ်အဲၣ်လၢအခီပညီန့ၣ် မ့ၢ်တၢ်ဟ့ၣ်ဆၢက့ၤကစၢ်ယွၤလၢတၢ်အဂ့ၤကတၢၢ်လီၤ. ဒီးအဂၤတခါဒ်မ့ၢ်ဒၣ် အဲၣ်ပှၤလၢနဃၢၤ ဒ်နအဲၣ်လီၤနသးဒၣ်နဲအသိးတက့ၢ်န့ၣ် တနံၤညါအံၤ မ့ၢ်တၢ်လၢပအဲၣ်ဒိးမၤလိက့ၤကစၢ်အကလုၢ်ကထါ လၢမ့ၢ်တၢ်လၢ ဒုးသိၣ်နီၣ်ထီၣ်က့ၤပှၤ ယွၤသ့ၣ်ညါယွၤဒိးန့ၢ်တၢ်ခဲလၢာ် လၢတနံၤအံၤတၢ်ကီတၢ်ခဲလၢအိၣ်ဒီးပှၤန့ၣ် ကစၢ်ယွၤလၢနသန့ၤသးလၢအီၤန့ၣ် အဝဲဒၣ်ဒ်စီၤဒၤဝံး တဟ့ၣ်ဝဲဒၣ်လၢဒုၣ်ဒါအစုပူၤနီတဘျီဘၣ်. ဒီးတနံၤအံၤတၢ်ကီတၢ်ခဲလၢတၢ်စံးဆၢတအိၣ်သ့ၣ်တဖၣ် တနံၤအံၤလၢယ့ၣ်ၡူးန့ၣ် တၢ်စံးဆၢအိၣ်ခဲလၢာ်ခဲဆ့လီၤ. အဃိ ပှၤလၢသန့ၤသးလၢအီၤသ့ၣ်တဖၣ်အံၤန့ၣ် အဝဲတလီၤတဲာ်ဆူဒုၣ်ဒါအတၢ်ကူၣ်အၢနီတဘျီဘၣ်. ဒီးအဝဲဒၣ် မၤထူၣ်ဖျဲးဝဲဒၣ်န့ၣ်လီၤ. န့ၣ်ပဝဲသ့ၣ်တဖၣ် ပထံၣ်ဘၣ်ဝဲဒၣ် လၢလံာ်စီဆှံအပူၤန့ၣ်လီၤ. အဃိန့ၣ် တနံၤအံၤလၢတၢ်ကတိၤ ကစၢ်ကလုၢ်ကထါတဆံးတက့ၢ်န့ၣ် ပဝဲသ့ၣ် ပ ပမၤလိသကိးကစၢ်ကလုၢ်ကထါအံၤ မ်ပကမ့ၢ်ဖိသ့ၣ်တဖၣ်လၢ တနံၤညါအံၤသ့ၣ်ညါ တၢ်အါဒိၣ်ကတၢၢ်လၢတနံၤညါအံၤ ပဝဲသ့ၣ်တဖၣ်ပဂီၢ်မ့ၢ်ဒၣ် တၢ်သန့ၤသးလၢကစၢ်ယွၤ လၢဒိးန့ၢ်တၢ်ခဲလၢာ်အံၤအါန့ၢ် တၢ်သန့ၤသးလၢတၢ်အဂုၤအဂၤန့ၣ်လီၤ. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပသရၣ်ဒိၣ်ဒိၣ်မးလၢအဝဲနီၢ်ကစၢ်ဒၣ်ဝဲ မုၢ်ဟါဒီးကတီၢ်နၣ်ရံၣ်ခဲအံၤ ဒုးနၢ်ဟူပှၤလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် လၢကကဲထီၣ်က့ၤခိၣ်တဃၣ် လၢပတၢ်လဲၤဆူညါအဂီၢ်န့ၣ်လီၤ. လၢတၢ်ခဲလၢာ်အဖီခိၣ် ပစံးဘျုးက့ၤကစၢ်ယွၤအဘျုးဒိၣ်မး လၢအိၣ်ဒီးပှၤ လၢပတၢ်မၤလိသကိးကစၢ်ယွၤအကလုၢ်ကထါ စးထီၣ်လၢခီၣ်ထံးအခၢၣ်သး ဒ်ပဃ့တ့ၢ်အီၤအသိးအိၣ်ဒီးပှၤအဃိသတးဒီး ပစံးဘျုးဘၣ်အီၤဒိၣ်မးဒီးဒ်န့ၣ်အသိး ပစံးဘျုးဘၣ်ပၢ်သရၣ်ဒိၣ် လၢအဝဲနီၢ်ကစၢ်ဒၣ်ဝဲ ဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီ ဒီးဒ်န့ၣ်အသိး ပစံးဘျုးဘၣ်စ့ၢ်ကီးဒ်ယွၤအပှၤဂီၢ်မုၢ်ပှၤစီဆှံသ့ၣ်တဖၣ် လၢလီၢ်ယံၤလီၢ်ဘူးကိးဒ်နီၢ်ဂၤဒဲး လၢတၢ်မၤလိသကိးကစၢ်ယွၤအကလုၢ်ကထါ ဒီးဒ်န့ၣ်အသိးလၢပတၢ်ဘူၣ်တၢ်ဘါ ပတၢ်မၤလိတဘျီညါအံၤ ပအိၣ်စ့ၢ်ကီးဒီးပသရၣ်မုၣ်လၢကွၢ်ထွဲန့ၢ်ပှၤစဲးဖီကဟၣ် ပပုၢ်လၢဒိးန့ၢ်ပှၤတၢ်ဂီၤသ့ၣ်တဖၣ် ပဖံဖံလၢဆှၢပှၤလၢတၢ်ဒ့ ဒီးကဒိၣ်ကတၢၢ် ပစံးဘျုးဆိဘၣ်ဒံးပသရၣ်မုၣ်မူလ့ လၢတၢ်ထုကဖၣ်လၢပှဲၤခဲကၢၢ် လၢကဘါထုကဖၣ်လၢပှဲၤကိးဒ်နီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ. လၢတၢ်ထုကဖၣ်အဂ့ၢ်ဒ်ဒီး ဒ်သးမုၣ်စီဆှံထိးဘၣ် ပသရၣ်မုၣ်နီၢ်ကစၢ်ဒၣ်ဝဲအသိးဒုးဃ့ဝဲသ့လီၤ. လီၤဆီဆီတနံၤညါအံၤ လၢပှၤအါဂၤအကျါန့ၣ် ပအိၣ်စ့ၢ်ကီးဒီး ပဒီပုၢ်ဒီဝဲၢ်တနီၤ လၢအဝဲသ့ၣ်ချုးန့ၢ်ဒၣ်နံၣ်အိၣ်ဖျဲၣ်ဆၢက့ၤ နံၣ်သးခုသ့ၣ်တဖၣ် ကအိၣ်ဝဲဒၣ်န့ၣ်လီၤ. လၢအကျါန့ၣ် ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤန့ၣ်မ့ၢ်ဝဲဒၣ် ပပုၢ်ဒဲမုၣ်စဲးကပြုၢ် လၢတၢ်ကဟုကယာ် အဝဲတနံၤညါအံၤပသ့ၣ်ညါဘၣ် လၢချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ အဃိသတးဒီးပကသ့ၣ်နီၣ်ဘၣ်လၢတၢ်ထုကဖၣ် မ့ၢ်ဒံးဒၣ်ပှၤမၤလိတၢ်ဖိ အိၣ်ဒီးဒီပုၢ်ဒီဝဲၢ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးပှၤအသီတဂၤန့ၣ်မ့ၢ်ဝဲဒၣ်ပဖိမုၣ်နီၢ်စံၣ်စိၤသီမူ လၢအမ့ၢ်ဝဲဒၣ် ပသရၣ်မုၣ်ထံဆၢအဖိမုၣ်ဖိ နီၢ်စံၣ်စိၤသီမူ တနံၤညါအံၤ အဝဲပှဲၤထီၣ်ဝဲဒၣ် 4 နံၣ်တနံၣ် အဝဲမ့ၢ်ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤဒိၣ်မး ဒီးပကသ့ၣ်နီၣ်ဘၣ်စ့ၢ်ကီးဒ်ပပုၢ်ခံဂၤအံၤ လၢတၢ်ထုကဖၣ် လၢတၢ်အိၣ်မူအတၢ်လဲၤဆူညါအဂီၢ်န့ၣ်တက့ၢ်. ပသ့ၣ်ညါလၢပတၢ်ရဲၣ်တၢ်ကျဲၤဒ်ဒီး လီၤဆီတအိၣ်လၢၤဘၣ်အဃိသတးဒီး ပစံးဘျုးကစၢ်ယွၤ ပစံးဘျုးက့ၤပှၤကိးဒ်နီၢ်ဂၤဒဲး ဒီးပစံးဘျုးဆိဘၣ်ဒံးပသရၣ်မုၣ် ဒီးဒိၣ်ကတၢၢ်ပစံးဘျုးဘၣ်စ့ၢ်ကီးဒံးပပၢ်သရၣ်ဒိၣ်ခဲကၢၢ် လၢတၢ်ဆိၣ်ဂ့ၤပျၢ်န့ၣ်လီၤ. အဆိကတၢၢ်န့ၣ် ပကသးဝံၣ်တၢ်ထုကဖၣ်ဆၢကတီၢ်ထဲတဆၢ မ့ၢ်ဝံၤဒီးပကလဲၤသကိးဆူတၢ်ထုကဖၣ်လၢပှဲၤန့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပီၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် ပဃ့ဘါထုကဖၣ်. တၢ်ဘျုးဒိၣ်မးလီၤကစၢ်ယွၤဧၢ, ပစံးဘျုးဘၣ်နၤလၢတၢ်ခဲလၢာ်အဖီခိၣ်န့ၣ်လီၤ. အဘူးကတၢၢ်တနံၤညါအံၤ အတၢ်အိၣ်မူတၢ်လဲၤခီဖျိ တဂၤလၢပလီၢ်ပကျဲဒၣ်ဝဲ, ပဝဲတနီၤဒုဒီးလၢတၢ်ဖံးတၢ်မၤ, တၢ်ဟးထီၣ်က့ၤလီၤတၢ်အိၣ်တၢ်ဆိးအပူၤ, ပဝဲတနီၤဒုဒီးလၢဟံၣ်လၢဃီ, ဒီးပဝဲဖိမုၣ်ဖိခွါသ့ၣ်တဖၣ်ဒုဒီးလၢတၢ်မၤလိမၤဒိး, ကစၢ်ယွၤဆိၣ်ဂ့ၤပှၤ တဂၤလၢပလီၢ်ပကျဲဒၣ်ဝဲ, ပတၢ်တိာ်တၢ်မုၢ်လၢ်လၢမုၢ်တနံၤအတၢ်လဲၤခီဖျိဒၣ်က့ၤအီၤန့ၣ် ကစၢ်ယွၤဆိၣ်ဂ့ၤပှၤ, ဒီးဒိးန့ၢ်အါန့ၢ်အလီၢ်ကစၢ်ပာ်မူပှၤ, ဒီးဒိးန့ၢ်အါန့ၢ်ဒံးအလီၢ်န့ၣ် ကစၢ်ယွၤဟ့ၣ်ပှၤတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါ, ဒ ဒီးအဒိၣ်ကတၢၢ်တၢ်သဘျ့လၢပကဘူၣ်ထီၣ်ဘါထီၣ်ကစၢ်ယွၤလၢကိးဆၢကိးကတီၢ်, တၢ်ခွဲးတၢ်ယာ်သ့ၣ်တဖၣ် တၢ်ဆၢကတီၢ်သ့ၣ်တဖၣ် မ့ၢ်တၢ်လၢအလၢပှဲၤဒီးယွၤအတၢ်ဆိၣ်ဂ့ၤဆိၣ်ဝါအဃိဒီး ပစံးဘျုးဘၣ်ကစၢ်ယွၤဒိၣ်မးန့ၣ်လီၤ. ဒီးလၢဟါဒီးဆၢကတီၢ်နၣ်ရံၣ်အံၤ ကိးနွံဒဲးလၢမုၢ်လွံၢ်နံၤဟါ ပအိၣ်စ့ၢ်ကီးဒီးတၢ်မၤလိကစၢ်ယွၤအကလုၢ်ကထါတၢ်မ့ၢ်တၢ်တီ လၢပသရၣ်ဒိၣ်အနီၢ်ကစၢ်ဒၣ်ဝဲ အတၢ်သိၣ်လိပှၤ အတၢ်ဟ့ၣ်ဂံၢ်ဟ့ၣ်ဘါပှၤ, ဒီးပနာ်စ့ၢ်ကီးလၢမ့ၢ်တၢ်လၢဟဲခီဖျိသးလၢကစၢ်ယွၤအအိၣ် အဃိဒီးပစံးဘျုးဘၣ်ကစၢ်ယွၤဒိၣ်မးန့ၣ်လီၤ. မ်ကစၢ်ယွၤအမံၤကဘၣ်တၢ်မၤလၤကပီၤ ဒီးတၢ်စံးထီၣ်ပတြၢၤအစိၤစိၤဃၣ်န့ၣ်တက့ၢ်. ဒိးန့ၢ်အါန့ၢ်အလီၢ် ပၢ်သးဘိယွၤဧၢ, ပဆၢဂ့ၤဆၢဝါဘၣ် ပပၢ်သရၣ်ဒိၣ်လၢတၢ်ဟ့ၣ်ခီဟ့ၣ်နီၤတဘျီဘၣ်တဘျီ လၢတၢ်တီခိၣ်ရိၣ်မဲပှၤ အပူၤန့ၣ် ကအိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်တဘျီတဘျီ လၢတၢ်ကွၢ်လံာ်ကွၢ်လဲၢ် လၢတၢ်အိၣ်သး လၢတၢ်ဟးထီၣ်က့ၤလီၤ လၢတၢ်ရ့တံၤရ့သကိးမ့ၢ်ဂ့ၤ, လၢတၢ်ရ့တၢ်အိၣ်ဖှိၣ်ဖိလံၤသ့ၣ်တဖၣ်မ့ၢ်ဂ့ၤ, ဒီးလၢတၢ်ဟ့ၣ်ခီဟ့ၣ်နီၤ တမ့ၢ်ထဲလၢတၢ်ဘါယွၤသရိာ်အပူၤဘၣ်, အါစုအါဘျီစ့ၢ်ကီး လၢ home cell အိၣ်စ့ၢ်ကီးဒီး Bible study တကတီၢ်ဘၣ်တကတီၢ် လၢကိးနွံဒဲးအတၢ်လဲၤခီဖျိအပူၤ လီၤဘှံးလီၤတီၤနာ်သက့န့ၣ်ဒီး ပထံၣ်ဘၣ်လၢကစၢ်ယွၤဟ့ၣ်အီၤ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢနီၢ်ခိလၢသူၣ်လၢသးအဃိဒီး ပစံးဘျုးဘၣ်ကစၢ်ယွၤဒိၣ်မးန့ၣ်လီၤ. ခါဆူမဲာ်ညါစ့ၢ်ကီး ပဆၢဂ့ၤဆၢဝါဘၣ် ပဝဲသရၣ်လၢတၢ်အိၣ်မူတၢ်လဲၤခီဖျိ ကအိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါ တၢ်ဂံၢ်တၢ်ဘါလၢအလၢာ်ကွံာ်သ့ၣ်တဖၣ်စ့ၢ်ကီး ဖဲလၢအဟံးန့ၢ်အီၣ်အီတၢ်တမံၤဘၣ်တမံၤန့ၣ် ကကဲထီၣ်တၢ်ဂံၢ်တၢ်ဘါ လၢဖံးဘ့ၣ်ညၣ်လၢ်သွံၣ်ထံအဂီၢ် ဒီးအဒိၣ်ကတၢၢ်န့ၣ် ခီဖျိလၢကစၢ်ယွၤအတၢ်ဆိၣ်ဂ့ၤဆိၣ်ဝါအဃိဒီး ကမူဒီးမၤဘၣ်ဒံးတၢ်သးခုကစီၣ်အတၢ်ဖံးတၢ်မၤ ပှဲၤဂံၢ်ပှဲၤဘါလၢနီၢ်ခိလၢသူၣ်လၢသး ဃုာ်ဒီးသရၣ်မုၣ်စ့ၢ်ကီး လၢတၢ်လဲၤသဃဲၤတၢ်ဒီးသရၣ်ဒိၣ် လၢတၢ်ဖံးတၢ်မၤ လၢတၢ်အံးထွဲကွၢ်ထွဲဟံၣ်ပူၤဃီပူၤ ဒီးလၢတၢ်တိစၢၤမၤစၢၤ ပှၤဘၣ်ဆူးဘၣ်ဆါမ့ၢ်ဂ့ၤ ပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်လၢကျဲကိးကပၤဒဲး လၢတၢ်လီၢ်ခံမ့ၢ်ပှၤတဂၤလၢအဂုာ်ကျဲးစၢးတၢ် ဒီးတကးဘၣ်လၢတၢ်အိၣ်ဖှိၣ်အပူၤ ဖိမုၣ်ဖိခွါသ့ၣ်တဖၣ် သူၣ်ဘီၣ်သးစၢ်သ့ၣ်တဖၣ် လၢတၢ်တီခိၣ်ရိၣ်မဲလၢတၢ်သူၣ်အံၣ်သးဆၢ တၢ်ဒ့တၢ်အူ တၢ်ခဲလၢာ်ခဲဆ့စ့ၢ်ကီး ပထံၣ်ဘၣ်လၢအဝဲနီၢ်ကစၢ်ဒၣ်ဝဲဟ့ၣ်လီၤဘၣ်ဒံးအသး ဟ့ၣ်လီၤဘၣ်ဒံးအတၢ်လၢ် ဒီးအဒိၣ်ကတၢၢ်အိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါအဃိဒီးတၢ်ဘျုးဒိၣ်မးလီၤ. ဆိၣ်ဂ့ၤဘၣ်ပသရၣ်ဒိၣ် ဒီးပသရၣ်မုၣ် ဃုာ်ဒီးဖိမုၣ်ဖိခွါလၢနဟ့ၣ်န့ၢ်သါအီၤခံဂၤစ့ၢ်ကီး မ့ၢ်ဒံးဒၣ်ဖိသၣ်လီၤ. ကဘၣ်ဒိၣ်ထီၣ်ဒံးဆူမဲာ်ညါအါမးဒံး တၢ်လဲၤခီဖျိလၢ ဖိသၣ်အကတီၢ်အံၤဒၣ်က့ၤန့ၣ် ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ ဒီးလီၤဆီဒၣ်တၢ် ဖိမုၣ်အမူဖိ လၢအစုတၢ်ဘၣ်ဒိဘၣ်ထံးစ့ၢ်ကီး တုၤမ့ၢ်တၢ်ဆၢကတီၢ်ဘၣ်လၢအဝဲ ကဘၣ်ဘ့ၣ်လီၤကွံာ်က့ၤဝဲအဆၢကတီၢ်ဒီး ပနာ်လၢစုတၢ်ခဲလၢာ်ခဲဆ့ ကဘၣ်လီၢ်ဘၣ်စးက့ၤဝဲဒၣ် ဒီးကဟူးကဂဲၤက့ၤဒ်ဖိသၣ်တဂၤအသိး လၢတၢ်မၤလိမၤဒိးမ့ၢ်ဂ့ၤ, လၢတၢ်အိၣ်တၢ်ဆိးမ့ၢ်ဂ့ၤ, ကမ့ၢ်ပှၤတဂၤလၢဂုာ်ကျဲးစၢးတၢ် ဒီးဒိၣ်ထီၣ်လၢနီၢ်ခိလၢသူၣ်လၢသး အထူဖိစ့ၢ်ကီး ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ တကးဘၣ်မိၢ်မိၢ်ပၢ်ပၢ်ဖံဖံဖုဖု မုၢ်ဂၤဖးတံၢ် ဒီပုၢ်ဒီဝဲၢ်လၢဘၣ်ထွဲဒီးပသရၣ်ဒိၣ်ဒီးဟံၣ်ဖိဃီဖိ တနီၤဒုဒီးအိၣ်ယံၤလိာ်အသးလီၤ လၢနီၢ်ခိနီၢ်ခီ နာ်သက့န့ၣ်ဒီးခီဖျိလၢတၢ်ထုကဖၣ်အဃိန့ၣ်ဒီး ပနာ်လၢဟံၣ်ဖိဃီဖိဒူၣ်ဖိထၢဖိ လၢအဘၣ်ထွဲဒီးအဝဲသ့ၣ်ခံခီယၢ်ခီလၢာ် ကနၢ်ဟူလီၤဘၣ်အကစီၣ်လၢအမုာ် ဒီးကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်လီၤဆီ လၢပသရၣ်ဒိၣ် ဒီးဟံၣ်ဖိဃီဖိကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ. အဒိၣ်ကတၢၢ် ပစံးဘျုးဘၣ်ကစၢ်ယွၤဒိၣ်မး လၢတနံၤဘၣ်တနံၤတၢ်လဲၤခီဖျိ ဒီးဖဲလၢပဘါထုကဖၣ်တၢ် လၢဂီၤထီၣ်သၢတၢ်ဘူၣ်တၢ်ဘါမ့ၢ်ဂ့ၤ, ဒီးဖဲလၢအလီၢ်အိၣ်အသိး ပဘူၣ်ထီၣ်ဘါထီၣ်ဘၣ်ကစၢ်ယွၤ ဒီးပဃ့သကွံာ်ကညးဘၣ်တၢ်လၢကစၢ်ယွၤအအိၣ်, ဒီးလီၤဆီဒၣ်တၢ်လၢတနံၤညါအံၤန့ၣ် ပဖိမုၣ်ဖိခံဂၤ အဝဲသ့ၣ်ချုးန့ၢ်ကဒီးအနံၤအိၣ်ဖျဲၣ်ဆၢက့ၤ, ဒ်မ့ၢ်ဖိမုၣ်ဆဲးကပြုၢ်မ့ၢ်ဂ့ၤ, ဒီးပဖိမုၣ် စံၣ်စိၤမူသီမ့ၢ်ဂ့ၤ, အဝဲသ့ၣ်ဒိးန့ၢ်ဘၣ်စဲဃဲၤ တၢ်ဆိၣ်ဂ့ၤလၢအမ့ၢ်ချုးန့ၢ်အနံၤအိၣ်ဖျဲၣ်ဆၢက့ၤလၢမုၢ်တနံၤအံၤအဃိဒီး တၢ်ဘျုးဒိၣ်မးန့ၣ်လီၤ. ကစၢ်ယွၤကဆိၣ်ဂ့ၤဘၣ် ပပုၢ်သ့ၣ်တဖၣ် ပဖိသ့ၣ်တဖၣ် လၢအတၢ်ဒိၣ်ထီၣ်ခါဆူမဲာ်ညါအပူၤ, လီၤဆီဒၣ်တၢ်ဆဲးကပြုၢ်ဒုဒီး မ့ၢ်ပှၤမၤလိတၢ်ဖိလီၤ. ကဘၣ်မၤလိဒံးတၢ်အါမး လၢအမ့ၢ်ပှၤသဘျ့အဆၢကတီၢ်မ့ၢ်ဂ့ၤ, လၢတၢ်မၤလိမၤဒိးအပူၤမ့ၢ်ဂ့ၤ, ကစၢ်ယွၤကဆိၣ်ဂ့ၤဘၣ်အီၤ ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ, ဒီးလီၤဆီဒၣ်တၢ်ပမၤထံဆၢဖိမုၣ်ဖိစ့ၢ်ကီး 4 နံၣ်တၢ်လဲၤခီဖျိ ကစၢ်ယွၤဆိၣ်ဂ့ၤတ့ၢ်လံအီၤလီၤ. ခါဆူမဲာ်ညါ ကဒိၣ်ထီၣ်လၢနီၢ်ခိလၢသူၣ်လၢသး ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ ဒ်ဖိသၣ်နံၤစၢၤအသိး လၢတၢ်လိာ်ခိၣ်လိာ်ကွဲတၢ်ဟးထီၣ်က့ၤလီၤ ကပူၤဖျဲးစ့ၢ်ကီးဒီးတၢ်ဘၣ်ဒိဘၣ်ထံး ဃုာ်ဒီးပသရၣ်မုၣ်ထံဆၢမ့ၢ်ဂ့ၤ, အဝၤသးဘိလၢတၢ်ဖံးတၢ်မၤအပူၤမ့ၢ်ဂ့ၤ, ဃုာ်ဒီးအကူကိၣ်မ့ၢ်ဂ့ၤ, ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါကိးဒ်နီၢ်ဂၤဒဲးကသ့အဂီၢ်စ့ၢ်ကီးန့ၣ်, ပၢ်သးဘိယွၤဧၢ, မၤစၢၤဘၣ်ပဖိ ဒီးပပုၢ်သ့ၣ်တဖၣ်လၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ဘၣ်သ့ၣ်သ့ၣ်န့ၣ် ကအိၣ်ဝဲဒၣ်အါမးလၢပတသ့ၣ်ညါဒီးပတကိးထီၣ်ယၢၤထီၣ်အမံၤဘၣ်ဆၣ်သနာ်က့ဒီး, ပဆၢဂ့ၤဆၢဝါဘၣ်ပှၤတဂၤဘၣ်တဂၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤလၢမုၢ်တနံၤအံၤမ့ၢ်ဂ့ၤ, ဟံၣ်ဖိဃီဖိလၢချုးန့ၢ်နံၣ်သးခုလၢမုၢ်တနံၤအံၤမ့ၢ်ဂ့ၤ, ကဘၣ်ဘျုးကဘၣ်ဆိၣ်ဂ့ၤလၢကစၢ်ယွၤ, ကမၤန့ၢ်အီၣ်ကဲနၢၤဒုၣ်နၢၤဒါ အိၣ်ပှဲၤဒီးယွၤအတၢ်ဆိၣ်ဂ့ၤဆိၣ်ဝါ လၢနီၢ်ခိလၢသူၣ်လၢသးမ့ၢ်တၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးအဒိၣ်အါန့ၣ် ပဆၢဂ့ၤဆၢဝါထုကဖၣ်စ့ၢ်ကီးဒ်လၢပပုၢ်ဒ့မုၣ်တမူလီၤ. ဖဲမနၤကၢၢ်န့ၣ်ဒီး ခီဖျိလၢတၢ်ဘၣ်အီတမုာ်တလၤ, ဒီးဖဲလၢအဝဲလဲၤဒိးပၠးအသးအဆၢကတီၢ်န့ၣ်ဒီး ဘၣ်ထီၣ်ဝဲဒၣ်တၢ်ဆါဟံၣ်, ဒီးအဘူးကတၢၢ်မိၢ်လၢအမ့ၢ်ပသရၣ်မုၣ်ဆၣ်လါမုၣ်လီၤ. အဝဲစ့ၢ်ကီး လၢတၢ်လဲၤအံးထွဲကွၢ်ထွဲ ဖိမုၣ်အပူၤ ကစၢ်ယွၤကဆိၣ်ဂ့ၤဘၣ်အီၤ, ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ, ဒီးပပုၢ်ဒ့မုၣ်စ့ၢ်ကီး ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါက့ၤ, ကစံးလီၤဘၣ်က့ၤတၢ်ဆါဟံၣ်, ဃုာ်ဒီးဟံၣ်ဖိဃီဖိ ပုၢ်ဖိဝဲၢ်ဖိ, ဒီပုၢ်ဒီဝဲၢ်လၢဘၣ်ထွဲဒီးအီၤကိးဂၤဒဲးစ့ၢ်ကီး, မ့ၢ်အိၣ်ဘူးမ့ၢ်ဂ့ၤ အိၣ်ယံၤမ့ၢ်ဂ့ၤ ကိးဂၤဒဲးကဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤအပူၤန့ၣ်, မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒိၣ်န့ၢ်အါန့ၢ်အလီၢ်, ပစံးဘျုးကစၢ်ယွၤဒိၣ်မး, တဘျီဘၣ်တဘျီန့ၣ် ကစၢ်ယွၤကတိၤတၢ်ဒီးပှၤ, ခီဖျိလၢပခိၣ်ပနၢ်ပသရၣ်သမါသ့ၣ်တဖၣ်, အဃိဒီးတၢ်ဘျုးဒိၣ်မးန့ၣ်လီၤ. တဟါအံၤစ့ၢ်ကီးန့ၣ် ကစၢ်ယွၤကတိၤတၢ်ဒီးပှၤလီၤ. ပတၢ်ကီတၢ်ခဲ, ပတၢ်ဝံတၢ်ယိး, ပတၢ်ဆူးတၢ်ဆါ, ပတၢ်ကိၢ်တၢ်ဂီၤသ့ၣ်တဖၣ်, တဒိၣ်န့ၢ်ကစၢ်ယွၤလၢပသ့ၣ်ညါအီၤတဂၤဘၣ်န့ၣ်, ပသ့ၣ်ညါလီၤတံၢ်လီၤဆဲး, ဒီးကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်, မ့ၢ်တၢ်လၢအဟ့ၣ်ဂံၢ်ဟ့ၣ်ဘါပှၤအဃိဒီး တၢ်ဘျုးဒိၣ်မးန့ၣ်လီၤ. ခါဆူမဲာ်ညါစ့ၢ်ကီးန့ၣ်, ပဝဲကစၢ်အဖိမုၣ်ဖိခွါလၢ ဘူၣ်သကိးဘါသကိးတၢ်လၢတၢ်ဘါယွၤသရိာ်အလီၢ်မ့ၢ်ဂ့ၤ, လၢ YouTube သ့ၣ်တဖၣ်မ့ၢ်ဂ့ၤ, လၢ Zoom သ့ၣ်တဖၣ်မ့ၢ်ဂ့ၤ, လၢ Facebook Live Stream သ့ၣ်တဖၣ်ကိးဒ်နီၢ်ဂၤဒဲး, ပအိၣ်ယံၤလိာ်ပသးလီၤ လၢနီၢ်ခိနီၢ်ခီ, ဘၣ်ဆၣ်လၢသူၣ်လၢသးန့ၣ် ပမ့ၢ်ပှၤသ့ၣ်တဖၣ်လၢအဘူးထီဘိလၢကစၢ်ယွၤအတၢ်အဲၣ်ပှၤ, ကစၢ်အတၢ်ကဟုကယာ်ပှၤ, ပဝဲတနီၤန့ၣ်ပအိၣ်လၢထံလီၢ်ကီၢ်ပူၤဖဲအံၤ, ပဝဲတနီၤန့ၣ်ပအိၣ်လၢထံဆၢကီၢ်ဆၢ, လၢထံဂုၤကီၢ်ဂၤဒၣ်လဲာ်အိၣ်အါမး, ဘၣ်ဆၣ်ကစၢ်ယွၤအဲၣ်ပှၤအဃိဒီးကစၢ်ယွၤပာ်ဖှိၣ်ပှၤ, ပမ့ၢ်ဒ်ကစၢ်အဖိအလံၤသ့ၣ်တဖၣ်လၢပသ့ၣ်ညါလီၤဘၣ်ပသး လၢကစၢ်ယွၤအတၢ်ဆိၣ်ဂ့ၤဆိၣ်ဝါအပူၤ, ခီဖျိပနာ်ဘၣ်ကစၢ်ယွၤလၢအမူ, ကစၢ်ယွၤလၢအတ့လီၤပှၤအဃိဒီးတၢ်ဘျုးဒိၣ်မးန့ၣ်လီၤ. ယွၤအကလုၢ်ကထါလၢပနၢ်ဟူဘၣ်အီၤ လၢဟါဒီးဆၢကတီၢ်နၣ်ရံၣ်အံၤစ့ၢ်ကီး, ကမ့ၢ်က့ၤတၢ်လၢအဟ့ၣ်ဂံၢ်ဟ့ၣ်ဘါက့ၤပှၤ, သိၣ်တံၢ်သိၣ်နၢၤက့ၤပှၤ, လၢပသုတပာ်ဒိၣ်တၢ်လၢအဂုၤအဂၤသ့ၣ်တဖၣ် ဒိၣ်န့ၢ်ဒံးကစၢ်ယွၤတဂ့ၤအဂီၢ်န့ၣ်, ဝံသးစူၤပၢပၢဘၣ်က့ၤပှၤဒီးသးမုၢ်စီဆှံ, ဒီးကတိၤတၢ်ဒီးပှၤ, ဒီးဒုးနၢ်ပၢၢ်အါထီၣ်ပှၤ, နကလုၢ်ကထါတၢ်မ့ၢ်တၢ်တီလၢပနၢ်ဟူဘၣ်အီၤစ့ၢ်ကီးန့ၣ်တက့ၢ်. လၢတၢ်ဘူၣ်ထီၣ်ဘါထီၣ်တကတီၢ်ဘၣ်တကတီၢ်စ့ၢ်ကီး, ပှၤလၢအမၤသကိးတၢ်, ဒ်အမ့ၢ်ပပုၢ်ပှၤပၢၤလီၢ်ဆ့ၣ်နီၤမ့ၢ်ဂ့ၤ, ပဖံဖံလၢအဒ့န့ၢ်ပှၤတၢ်မ့ၢ်ဂ့ၤ, ပပုၢ်ဖိသ့ၣ်တဖၣ်လၢအဖီၣ် camera ဒိးန့ၢ်ပှၤတၢ်ကိးဒ်နီၢ်ဂၤဒဲး, လၢအဖီၣ်စဲးဖီကဟၣ်မ့ၢ်ဂ့ၤ, ဃုာ်ဒီးပဝဲယွၤအပှၤဂီၢ်မုၢ်လၢလီၤဘူးလီၤယံၤကိးဒ်နီၢ်ဂၤဒဲး, ပတၢ်မိၣ်န့ၢ်သးလီ, ဒီးပတၢ်အိၣ်သးလၢ ပှၤကညီတထံၣ်ဘၣ်ဆၣ် ကစၢ်ဧၢ, နထံၣ်နသ့ၣ်ညါနဲဒၣ်ခဲလၢာ်ခဲဆ့န့ၣ်လီၤ. အဃိဒီးဝံသးစူၤ ဒီးပျၢ်ပှၤလၢပဂံၢ်စၢ်, ဒီးဝံသးစူၤဒိကနၣ်ဘၣ်ပတၢ်ဃ့သကွံာ်ကညး, ဒီးဒိၣ်န့ၢ်အါန့ၢ်အလီၢ် ခါဆူမဲာ်ညါတၢ်အိၣ်မူ လၢနကပာ်မူဒံးပှၤစ့ၢ်ကီး, ပကမ့ၢ်နဖိသ့ၣ်တဖၣ်လၢမူ, ဒီးမၤလၤကပီၤကစၢ်ယွၤ, မူဒီးသ့ၣ်ညါကစၢ်ယွၤလၢပကျဲခဲလၢာ်, မူဒီးယိာ်ထီၣ်အါထီၣ်လၢတၢ်စူၢ်တၢ်နာ်အဂၢၢ်အကျၢၤ, တုၤလၢတၢ်လၢတၢ်ပှဲၤ, ပကမ့ၢ်ကစၢ်အဖိမုၣ်သ့ၣ်တဖၣ် ဖိခွါသ့ၣ်တဖၣ် လၢလီၣ်ဖျါထီၣ်ယွၤအလၤကပီၤလၢပတၢ်အိၣ်မူပူၤကိးဒ်နီၢ်ဂၤဒဲးကသ့ကန့ၢ်အဂီၢ်န့ၣ်, ဆိၣ်ဂ့ၤဘၣ်ပဝဲယွၤအပှၤဂီၢ်မုၢ်, ဆိၣ်ဂ့ၤဘၣ်ပှၤလၢဘူၣ်သကိးဘါသကိးတၢ် ဆိၣ်ဂ့ၤဘၣ်စ့ၢ်ကီးပဝဲလၢပအိၣ်လၢတၢ်လီၢ်ဖဲအံၤကိးဒ်နီၢ်ဂၤဒဲး, ပနၣ်ရံၣ်ပဆၢကတီၢ်လၢအိၣ်လီၤတဲာ်ခဲလၢာ်, ပဒိးပၢဒိးအးလီၤပသးဆူနၤ, ပတၢ်ဂ့ၤတၢ်ဝါတၢ်စီတၢ်ဆှံတအိၣ်, ခီဖျိထဲလၢနဖိခွါယ့ၣ်ၡူးခရံာ်အမံၤ, ပဃ့ကညးနၤ, ဒီးပစံးဘျုးက့ၤနၤန့ၣ်လီၤ. တၢ်အဲၣ်ပၢ်သးဘိယွၤဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ် ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်ယွၤသၢဂၤတဂၤဃီ, အတၢ်ဆိၣ်ဂ့ၤဆိၣ်ဝါလၢဒုးနၢ်ပၢၢ်ပှၤလၢကစၢ်ယွၤမ့ၢ်သ့တၢ်လၢာ် ဖိခွါကစၢ်ခရံာ်လၢအဟဲလီၤဒီးအဲၣ်ပှၤ, ပာ်ဖျါထီၣ်ယွၤအတၢ်အဲၣ်ဃုာ်ဒီး တနံၤအံၤပှၤလၢအအိၣ်ဒီးပှၤလၢမ့ၢ်သးစီဆှံ, ပကရ့လိာ်မုာ်လိာ်ပသးဒီးအီၤဒီး အဝဲကနဲၣ်ပှၤကျဲဃုာ်ဒီးပဃ့တၢ်လၢအအိၣ်ဒီး အဝဲဒၣ်ကစံးဆၢပှၤအဃိဒီး တၢ်ဘျုးလၢကစၢ်အတၢ်မၤလၢမၤပှဲၤပှၤ လၢပမ့ၢ်ဘၣ်အဖိ လၢပကိးထီၣ်ဘၣ်လၢအဘၤပၢ်အဃိလီၤ. ယွၤတၢ်ဆိၣ်ဂ့ၤကလီၤဘၣ်လၢတဟါညါကစၢ်ဖိမုၣ်ဖိခွါ လၢအိၣ်လၢကစၢ်ခီၣ်ထံးမဲာ်ညါ ယွၤကအိၣ်ဒီးအမဲာ် ယွၤကအိၣ်ဒီးအသး ဒီးတဟါညါကစၢ်ကလုၢ်ကထါလၢ ဒိးန့ၢ်တၢ်ခဲလၢာ်န့ၣ် မ့ၢ်ဒၣ်ကစၢ်ယွၤလီၤန့ၣ်, ပကအိၣ်မူထွဲဒီးမ့ၢ်ပှၤလၢမၤနၢၤကယဲၢ်မ့ၢ်တၢ်လ့ပစီတၢ်ကီတၢ်ခဲလၢဆီၣ်သနံးပှၤခဲလၢာ်, ဒီးပကမ့ၢ်ပှၤသ့ၣ်တဖၣ်လၢသ့ၣ်ညါ ပတၢ်ကီတၢ်ခဲခဲလၢာ်အံၤ ပပာ်ထီၣ်လၢအဝဲလိၣ်ဒီးမၤစၢၤပှၤသ့ကိးဂၤဒဲး, ဖိလၢဘၣ်ဆူးဘၣ်ဆါ ဖိလၢဘၣ်ကွၢ်ဆၢၣ်တၢ်ဆီၣ်သနံးဒ့ကိကမၤဂီၤ, ဒီးဖီၣ်ဃာ်စၢဃာ် တနီၤလၢတၢ်စၢဃာ်အကလုၢ်လၢမ့ၢ်ဝဲဒၣ် တၢ်တဂ့ၤတဝါသ့ၣ်တဖၣ်ခဲလၢာ်ကထူၣ်ဖျဲးထီၣ်က့ၤ, ယွၤတၢ်ဆိၣ်ဂ့ၤကလီၤဘၣ်လၢ ဖိမုၣ်ဖိခွါလၢဘၣ်ဆူးဘၣ်ဆါ ဖိမုၣ်နီၢ်မူလၢဘၣ်ထီၣ်တၢ်ဆါဟံၣ်မ့ၢ်ဂ့ၤ, ဃုာ်ဒီးပှၤဘၣ်ဆူးဘၣ်ဆါအဂုၤအဂၤသ့ၣ်တဖၣ်လၢအိၣ်လၢဟံၣ်လၢဃီလၢတၢ်ဆါဟံၣ်ဆါဒၢး လၢတၢ်ဆူးတၢ်ဆါလီၢ်မံခိၣ်သ့ၣ်တဖၣ်, ယွၤတၢ်ဆိၣ်ဂ့ၤကလီၤဘၣ်စ့ၢ်ကီးဒၣ်လၢ ဖိမုၣ်စံၣ်စိၤသီမူ, ဃုာ်ဒီးဖိမုၣ်ဆဲးကပြုၢ်လၢချုးန့ၣ်နံၤအိၣ်ဖျဲၣ်ဆၢက့ၤ, ဒီးတနံၤအံၤပှၤလၢအမၤသကိးတၢ်ကိးဒ်နီၢ်ဂၤဒဲးဒီး ပဝဲခရံာ်တၢ်အိၣ်ဖှိၣ်လၢအိၣ်လၢသရိာ်စိမိပူၤ, ဃုာ်ဒီးယွၤအပှၤမုၣ်လၢသရိာ်အိၣ်လၢ Zoom meeting, Facebook Live Stream, YouTube ဒီးပှၤလၢအမၤသကိးတၢ်လၢ media သ့ၣ်တဖၣ်ကိးဒ်နီၢ်ဂၤဒဲးအလိၤ, တၢ်အိၣ်မူလၢအပၢၢ်တထံကလ့ၢ်ဒ်မဲာ်အသိး မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲး, မ်ယွၤဆိၣ်ဂ့ၤယွၤပှၤမုၣ်ကိးဒ်နီၢ်ဂၤဒဲး ထူထူတီတီန့ၣ်တက့ၢ်. တၢ်ဘျုး, တၢ်ဘျုးကိးဂၤဒဲးလီၤ.